Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် နထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ် လါယူၤလံအသီ 30 2023 အနံၤန့ၣ်လီၤ. ဟဲတဲလီၤသးတုၤကိးဂၤတၢ်ကစီၣ်တၢ်ပိာ်ထွဲလၢယတဲညီနုၢ်အီၤသ့ၣ်တဖၣ်န့ၣ်နီၤ, လၢတဟါညါအံၤတစဲးတမှဲၤန့ၣ်လီၤနီၤ. မ့ၢ်အိၣ်ဘှံးကဲဝဲဒၣ်တၢ်ကစီၣ်တအိၣ်အါဘၣ်န့ၣ် ကဲအိၣ်တစဲးတမှဲၤဒီး ပကဟဲတဲန့ၣ်လီၤသးနီၤ. ကွၢ်ဒၣ်တၢ်ဂီၤဖဲအံၤစဲးဖိ တၢ်ဘၣ်မူအီၤမ့ၢ် Okay နီၤ, တနံၤညါအံၤန့ၣ် ပကတဲန့ၢ်လိာ်သး ဖဲလၢမဟါကအုလါယူၤလံ 29 သီအနံၤန့ၣ်နီၤ, ဒ်သိးလၢယတဲတ့ၢ်မဟါကအု ဘၣ်ဃးဒီး Saint Petersburg လၢအမ့ၢ်ဝဲဒၣ် Russia အဝ့ၢ် ဖးဒိၣ်ခံဖျၢၣ်တဖျၢၣ်လၢဝ့ၢ်ခိၣ်န့ၣ် အဝဲတၢ်အိၣ်ဖှိၣ်ဘၣ်ဝဲဒၣ် Putin ဒီး Africa မ့ၢ်နီၤ. တၢ်အိၣ်ဖှိၣ်ဖဲန့ၣ်ဒီး ဒ်သိးပတဲန့ၣ် တဲသကိးဝဲဒၣ်တၢ်ဂ့ၢ်ကီအကလုာ်ကလုာ်လၢအပိာ်ထွဲထီၣ်ခံဘၣ်ဃးဒီး Russia Ukraine တၢ်ဒုးခဲခဲအံၤန့ၣ် ဒီးအဝဲသ့ၣ် တဲတၢ်ဂ့ၢ်တခါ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 နီၤ, တၢ်တဘျုးခါညါ, ဒီးဆၢကတီၢ်ဖဲန့ၣ် အဝဲ Putin တဲဒၣ်ဒီး Africa တၢ်ခိၣ်တၢ်နၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ဒီးအဝဲပတြၢၤလီၤအသးနီၤ, တဲလီၤအသးဘၣ်ဃးဒီးတၢ်မၤနၢၤ လၢအလဲၤဒုးတၢ်ဒီး Ukraine န့ၣ် မ့ၢ်တၢ်မၤနၢၤလဲၤတုၤဖဲလဲၣ်, အတၢ်မၤနၢၤအိၣ်ပှဲၤခါလဲၣ်မနုၤ, ဒ်သိးလၢတဲဂ့ၤလိာ်သးအိၣ်ထဲအနၢၤလဲၣ်လဲၣ်လီၤမ့ၢ်နီၤ, အရှုံးတအိၣ်ဘၣ်, အတၢ်ဂံၢ်စၢ်တအိၣ်ဘၣ်, အပိစါယံၤန့ၣ် တဲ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 ဝဲဖၢမုၢ်နီၤ, တဲတဲတဲဝဲတခါဘျီဒီး အဝဲတခါန့ၣ် တဲဘၣ်ဃးဒီးခီဖျိသးလၢတၢ်ဂ့ၢ်ကီပိာ်ထွဲထီၣ်ခံလၢ ကီၢ် Africa တနီၤနီၤ ခဲအံၤန့ၣ် ဘၣ်မနုၤအဃိလဲၣ် ပသ့ၣ်ညါလၢကီၢ် Africa န့ၣ် ကဲဝဲဒၣ်ကီၢ်လၢအဖှီၣ်မ့ၢ်နီၤ, ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် နးလံ, ဒီးခဲအံၤတၢ်ဒုးတၢ်ယၤလၢ Russia Ukraine အဃိန့ၣ်နီၤ, ပီၣ်လဲၣ်သူပံၤတ့ၢ်အသး ဒီးတၢ်အီၣ်တလဲၤလၢၤဘၣ်ဖီခိၣ်န့ၣ် Putin တဲဝဲဒၣ်လၢ သးကဂုာ်ကျဲးစၢးမ့ၢ်နီၤ, ခီဖျိသးလၢအဝဲ Putin န့ၣ် တဆဲးလဲၤဝဲဒၣ် contract တၢ်အၢၣ်လီၤလၢကဆှၢတၢ်အီၣ်လၢပီၣ်လဲၣ်သူသ့ၣ်တဖၣ်န့ၣ်ဘၣ်ဖီခိၣ်န့ၣ်ဒီး သးကဂုာ်ကျဲးစၢးဒီးသးကဆှၢန့ၢ်ဝဲဒၣ် Africa ကီၢ်သ့ၣ်တဖၣ်န့ၣ် လၢသးတၢ်အီၣ်တနီၤန့ၣ်လီၤ. တၢ်အီၣ်န့ၣ် စံးဒၣ်န့ၣ် အဲၣ်ဒိးဆှၢဝဲဒၣ် free ဒ်သိးယတဲတ့ၢ်န့ၣ် တဟံးက့ဘၣ်နီၤ, ဒ်သိးလၢအဲၣ်ဒိးပာ်ဖျါထီၣ်ဝဲဒၣ်အတၢ်ဂ့ၤတၢ်ဝါ အတၢ်သူၣ်အိၣ်သးအိၣ်နီၤ သ့ၣ်တဖၣ်န့ၣ်အဖီခိၣ်မ့ၢ်နီၤ, ဒီးအဝဲအိၣ်ဖှိၣ်အိၣ်ဖှိၣ်တဲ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 ဒၣ်န့ၣ် တဲတဲဒၣ်န့ၣ်ဘျီဒုဒီး အိၣ်ဖှိၣ်နီၤ အိၣ်ဖှိၣ်မုၢ်ဆါခီ, ဘီဒုမုၢ်နၤခီ ဘၣ်မနုၤအိၣ်ဖှိၣ်န့ၣ် 29 သီမ့ၢ်နီၤ, 29 သီမုၢ်နၤခီ, ဘီဒုဘူးထီၣ်လၢမုၢ်ဝါထီၣ်နီၤ, မုၢ်ဝါထီၣ်ဖဲ 1 နၣ်ရံၣ်, 2 နၣ်ရံၣ်ဖဲန့ၣ် ဘၣ်လၢပှၤမံမုာ်န့ၣ်ဧါ, အဃိန့ၣ် တၢ်တပာ်သးဘၣ်အပူၤန့ၣ်နီၤ အဝဲဒၣ်လၢ အဝဲဒၣ် Russia အဝ့ၢ်ခိၣ် Moscow နီၤ အံၤခါလၢ Moscow န့ၣ် အဝဲ drone လဲၤဝဲဒၣ်သၢဘ့ၣ်, drone သၢဘ့ၣ်န့ၣ်ဒီးတၢ်ခးလီၤတဲာ်ဝဲဒၣ်န့ၣ်တဘ့ၣ်, အဝဲခံဘ့ၣ်န့ၣ်လဲၤတဲာ်ဟးဂီၤဝဲဒၣ် Moscow အတၢးဖးထီန့ၣ်လီၤ. ဒီးတၢးဖးထီတဖျၢၣ်န့ၣ် ကိးဝဲဒၣ်အမံၤလၢ IQ quarter မ့ၢ်ဝဲဒၣ် အဝဲဒၣ် Russia အပဒိၣ်ပပှၢ်တၢ်ဖံးတၢ်မၤ office အလီၢ်အိၣ်ဝဲဒၣ်ဖဲန့ၣ်, မ့ၢ်ဝဲဒၣ်တၢးလၢအတ့ထီၣ်ဝဲအသီ ဒီးတၢးလၢ အဝဲဒၣ်ပတီၢ်ထီမး ပမ့ၢ်တဲန့ၣ် အဝဲဒၣ် up to date လီၤမ့ၢ်နီၤ မုၢ်မဆါတနံၤညါန့ၣ်လီၤ. ဒီးတၢးသ့ၣ်တဖၣ်န့ၣ် အဖီလာ်န့ၣ် အိၣ်ဝဲဒၣ်လၢပဒိၣ်ပပှၢ်ပှၤမၤတၢ်ဖိသ့ၣ်တဖၣ်အဂီၢ်န့ၣ် လဲၤလဲၤက့ၤက့ၤဝဲဒၣ် ဒိးဝဲဒၣ် secretary မ့ၢ်ဂ့ၤ, ဒိးဝဲဒၣ်လ့မ့ၣ်အူလၢ အဝဲဟီၣ်ခိၣ်လာ်မ့ၢ်ဂ့ၤနီၤ အိၣ်ခဲလၢာ်လီၤ. ခီပညီမ့ၢ်တၢ်လၢအပတီၢ်ထီလၢမုၢ်မဆါတနံၤညါန့ၣ်လီၤ. ဘၣ်ဆၣ်သနာ်က့ဒီး drone ခံဘ့ၣ်န့ၣ် လဲၤယါဝဲဒၣ်တၢ်လီၤပှီၤဝဲဒၣ်ဖဲ 11 ကထၢန့ၣ် ဘၣ်ဒၣ်ပှၤမံမုာ်ဆၢကတီၢ်န့ၣ် အဝဲန့ၣ် ဘၣ်ဝဲဒၣ်လၢ အဝဲဒၣ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ဖဲန့ၣ်မ့ၢ်နီၤ ပှၤမံမုာ်ဆၢကတီၢ်န့ၣ်လီၤ. ဒီးဖဲဖဲန့ၣ် Russia Ukraine, Russia အကီၢ်ခိၣ် Putin တဲဝဲဒၣ်လၢ တလိၣ်ဘၣ်ဃုသ့ၣ်ညါလၢမ့ၢ်မတဂၤ drone မတဂၤ drone လၢၤဘၣ် တဲဝဲဒၣ် ဒ်လဲၣ်န့ၣ်လၢခံဒီး ပှၤမၤတၢ်ဒုးန့ၣ် သ့ၣ်ညါလီၤ အိၣ်ဝဲဒၣ် Russia ဒီး Ukraine ခံဖုလီၤ. တၢ်မ့ၢ်ကဲထီၣ်သးလၢ Ukraine ဒီး နဘၣ်သ့ၣ်ညါ Russia လီၤ. တၢ်မ့ၢ်ကဲထီၣ်သးလၢ Russia အကီၢ်ပူၤန့ၣ် နဘၣ်သ့ၣ်ညါ Ukraine လီၤ. လၢတၢ်ဂ့ၢ်စဲန့ၣ်အဃိန့ၣ် Putin တဲဝဲတလိၣ်ဘၣ်ဃုသ့ၣ်ညါအက့အခီလၢမ့ၢ်ဟဲဖဲလဲၣ် မတၤတၢ်လၢၤဘၣ်ဝဲဒၣ် ပှၤဂၤန့ၣ် တအိၣ်လၢၤဘၣ်နီၤ အိၣ်ဝဲဒၣ် Ukraine လီၤ. ဘၣ်ဆၣ်သနာ်က့ဒီး ခံဘ့ၣ်န့ၣ် တဲာ်ဝဲဒၣ်အတြဲၤန့ၣ် ဟးဂီၤဖးဒိၣ်ညါန့ၣ် ပှၤဘၣ်ဒိတဂၤမ့ၢ် ကွဲးဝဲဒၣ်သံအီၤဒုတအိၣ်နီတဂၤဘၣ်. အဃိသတးန့ၣ်ဒီး တၢ်ဒုးန့ၣ် 522 သီလံ. ဒီးတၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢတၢ်ဒုးကဆူၣ်ထီၣ်, ဒီးခဲခဲန့ၣ် Ukraine န့ၣ် ဂုာ်ကျဲးစၢးဘၢၣ်ဖျိဝဲဒၣ်ကျဲ ဒ်သိးလၢကမၤကၣ်က့ၤဝဲဒၣ် Russia န့ၣ် ဒ်လဲၣ်ဒ်လဲၣ်နီၤ. Ukraine န့ၣ် မ့ၢ်တအိၣ်နာ်က့သုးပှဲၤသိး အသုးမ့ၢ်တအိၣ်နာ်က့ ပှဲၤသိးဒီးအဝဲဒၣ် Russia ဘၣ်ဆၣ်သနာ်က့န့ၣ်နီၤ အဝဲ အတၢ်ကူၣ်အတၢ်ဒုးအတၢ်ဖျဲသ့ၣ်တဖၣ်န့ၣ် ပှၤဟ့ၣ်ကူၣ်ဟ့ၣ်ဖးအိၣ်ဒီဒူၣ် ဒီးပှၤအိၣ်လၢအလီၢ်ခံပှၤမၤစၢၤစုကဝဲၤသ့ၣ်အိၣ်ဒီဒူၣ်. အဃိန့ၣ်န့ၣ် တုၤလၢအမ့ၢ်မၤဝဲအပတီၢ်တထဲမ့ၢ်ဘူၣ်လံဘျီန့ၣ် နဘၣ်သ့ၣ်ညါလၢ အကတီၤဃာ်သး ကနၤလံမ့ၢ်နီၤ. အအိၣ်လၢ အအိၣ်အိၣ်ဒီးအဝဲမံဂဲၤဆၢထၢၣ်ဖုသံၣ်ဒီး ဖုသံၣ်ပျီၢ်ဂီၤဒီးဟးမၤနၢၤကၠိတၢ်တမ့ၢ်ဘၣ်. ဖျဲဝဲဒၣ်လီၤစ့ၢ်လီၤဆဲး ယမ့ၢ်မၤကဲကဲအံၤန့ၣ် တၢ်ကမၤကၣ်က့ၤယၤအဃိန့ၣ် မ့ၢ်ယမၤကပ့ၤယၤမ့ၢ်ဧါ. အဃိသတးန့ၣ် အသ့ၣ်ညါဝဲဒၣ်လံ အမ့ၢ်မၤဝဲကဲကဲအံၤန့ၣ် တၢ်မ့ၢ်မၤကၣ်နာ်က့န့ၣ် အမၤဝဲသ့ အဃိသတးန့ၣ် အမၤဝဲဘူၣ်လီၤ. ဒ်သိးပတဲန့ၣ် ခဲခဲန့ၣ် counter offensive လၢအမ့ၢ်ဝဲဒၣ် Ukraine ကထီၣ်ဟံးက့ၤဝဲဒၣ်တၢ်လီၢ်တၢ်ကျဲတကးဘၣ်န့ၣ် လဲၤမၤတုၤလၢ Russia အဝ့ၢ်ခိၣ်နီၤ, အဃိန့ၣ် ပကက့ၤကဒါလၢ drone လၢအလဲၤလီၤ လဲၤတဲာ်ဝဲဒၣ်အတၢးတခါန့ၣ်လီၤ. တၢ်န့ၣ်န့ၣ်မ့ၢ်ဝဲဒၣ်ပဒိၣ်တၢ်ဖံးတၢ်မၤအလီၢ်ရူဒ့နီၤ, ဒီးအဂၤတမံၤဟီဒ်န့ၣ် မ့ၢ်ဝဲဒၣ် အဝဲ ဝ့ၢ်ခိၣ် ဒီးကီၢ်ဖဲလဲၣ်တဘ့ၣ်လဲၣ်ဖဲလဲၣ်တဘ့ၣ်လဲၣ်န့ၣ် ဝ့ၢ်ခိၣ်န့ၣ်မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်ကတၢၢ်လီၤ. ဒီး အါတက့ၢ်ပှၤကျိၣ်စ့အိၣ်ဒီးပှၤမၤတၢ်လၢပဒိၣ်ပှၤတၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်ခိၣ်, ဒီးနကဘၣ်ပာ်ဝဲဒၣ် safe ဝဲန့ၣ်ဒံးဝဲဒၣ်ဝ့ၢ်ဖိ တၢ်လီၢ်လၢအဂၤဒံးမ့ၢ်မ့ၢ်သ့န့ၣ်, အဃိသတးန့ၣ်ဒီးပှၤအါဂၤ ပထံနီၤဖးဒီးဆိကမိၣ်ဝဲဒၣ် တကးဘၣ်နီၤ အဝဲဒၣ် Russia နာ်က့န့ၣ် အကဘၣ်ဆိကမိၣ်ထံလီၤအသးဖးနးလံ. ဒီးအဃိသတးန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တပျံၤတၢ်ယၤ ကပျံၤတၢ်မ့ၢ်ယၤ, ဒီးမၤကလဲၣ်မ့ၢ်ယၤ Putin တဘျီညါအံၤဒီး နဝ့ၢ်ခိၣ်အကိာ်ပူၤဒၣ်လဲာ်မးန့ၣ် တၢ်ဒီသဒၢတအိၣ်လီၤဘၣ်. ဒီးတမ့ၢ်အကဲထီၣ်သးတဘျီစ့ၢ်ကီးဘၣ်နီၤ, ကဲထီၣ်သးလၢအပူၤကွံာ်န့ၣ် တဘျုးဘျီဝံၤက့ၤဝံၤက့ၤ, နာ်က့ဒီး အတဘၣ်ဝဲဒၣ်ဖးခဒၢၣ်ဒဲလၢ downtown ပူၤက့ၤနီတဘျီဘၣ်. အါတက့ၢ်လၢအပူၤကွံာ်န့ၣ် Ukraine drone ဟဲန့ၣ် ဟဲဝဲဒၣ်လၢဝ့ၢ်ဃၢၤဝ့ၢ်ဃၢၤ အကၠီစုယံၤဒံး ဒီးပဒိၣ်ပှၤတၢ်ဖံးတၢ်မၤလီၢ်န့ၣ် မ့ၢ်တဲန့ၣ်လီၤ. ဝဲတဘျီညါန့ၣ် ဖးခဒၢၣ်လီၤ. အဃိသတးန့ၣ် Ukraine န့ၣ် ဂုာ်ကျဲးစၢးဘၢၣ်ဖျိဝဲဒၣ်တၢ်ပူၤန့ၣ် ဘျီစဲးဘျီစဲး ဆါကွၢ်ဝဲဒၣ်မ့ၢ်နီၤ. အဃိဒီးယမၤဝဲဒၣ်ပတီၢ်တမ့ၢ်န့ၢ်ဒုးယၤ ယမ့ၢ်မၤဒိၣ်ဒီး ယကဘၣ်န့ၢ်ဝဲယၤမ့ၢ်ဧါ. အဃိဒီးခဲကဲန့ၣ် Ukraine မၤကွၢ်တၢ် ဒီးစးဝဲဒၣ်တဆီတဆီတဆီ အဖီခိၣ်န့ၣ် အဝဲ ဒီးတၢ်လီၢ်လၢကဲထီၣ်သးန့ၣ် downtown နီၤ, တၢ်လၢ downtown န့ၣ် ပသ့ၣ်ညါလီၤ မ့ၢ်ဝဲဒၣ်တၢ်လီၢ်လၢ တဖးထီဝ့ၢ်ဖးထီ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အိၣ်တၢ်လီၢ်လၢတၢ်လီၢ်လၢအရ့ဒိၣ် တကးဒံးဘၣ်န့ၣ်နီၤ လၢကိးဝဲဒၣ် business street သ့ၣ်တဖၣ်န့ၣ် downtown ဝ့ၢ်ပူၤကျဲမုၢ်ခိၣ်သ့ၣ်တဖၣ်န့ၣ်နီၤ, လၢ Moscow နီၤ လၢအဝဲ Moscow City လၢမ့ၢ်ဝဲဒၣ်ဝ့ၢ်ခိၣ်န့ၣ် မ့ၢ်ပိၢ်တနီၤနီၤန့ၣ် ဟးဆဲးလီၤအသးလၢကျဲမုၢ်ခိၣ်ဒံး တဲဝဲဒၣ်, တမ့ၢ်လၢဆဲးဖျါကြၢးတမ့ၢ်ဘၣ်မ့ၢ်နီၤ, ပှၤလဲၤဆဲးခူသူၣ်ဝဲဒၣ်မ့ၣ်ပိၢ်အိၣ်ဒံး, ဒီးကဲထီၣ်အသးခဲအံၤခဲအံၤလၢတၢ်ပိၢ်ထီၣ်န့ၣ်နီၤ, တၢ်ပိၢ်ထီၣ်န့ၣ် အခီၣ်ထံးခဲန့ၣ် ဆိကမိၣ်ဝဲဒၣ်လၢမ့ၢ် gas ပိၢ်ထီၣ်ဧါ, မ့ၢ်မ့ၢ်ကါဘ့ပိၢ်ထီၣ်ဧါ, မ့ၢ်ကါပိၢ်ထီၣ်ကဒံကဒါလီၤ လၢအပူၤကွံာ်န့ၣ် ဆိကမိၣ်ဝဲန့ၣ်မ့ၢ်နီၤ, ဘၣ်ဆၣ်သနာ်က့တုၤလၢခံ အဝဲသ့ၣ်လဲၤမၤကွၢ်မၤကွၢ်န့ၣ် မ့ၢ်ဝဲသ့ၣ်ဧါ မ့ၢ်ပိၢ်ဝဲနီၤ, မ့ၢ်ပိၢ်, ဝဲဒၣ်တၢ်ဆၢတဲာ်အဃိန့ၣ် အဝဲန့ၣ်ဒ်တစဲးထီၣ်ဘၣ်ဒီးလီၤကထၢဒီးဝဲဒၣ်န့ၣ်လီၤ. ဒီးဖဲလၢ မဟါမးနီၤ လၢအဝဲသ့ၣ်အိၣ်အသီ 30 န့ၣ်မ့ၢ်နီၤ ဖဲမဟါဂီၤခီန့ၣ် အဝဲသ့ၣ်အိၣ်ဂီၤခီ အသီ 30 တဲ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် တၢ်ကဲထီၣ်သးဖဲ drone ဟဲထဲးဝဲလီၢ်ခံန့ၣ် အဝဲဒၣ် Russia ဟ့ၣ်လီၤတၢ်ကလုၢ်တဘျီဃီလၢကဘီယူၤပျီ လၢအအိၣ်ဝဲဒၣ်ဝ့ၢ်ခိၣ်န့ၣ် ပံးတံၢ်အသးခဲလၢာ်န့ၣ်လီၤ. ပံးတံၢ်အသးလီၤ ယူၤတသ့လၢၤဘၣ်. အဃိန့ၣ် ပှၤလၢအမ့ၢ် fly ဘၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒုးက delay လီၤနီၤ. ပံးတံၢ်ဝဲဒၣ်မ့ၢ်အကလဲၣ်ဟီလဲၣ်မ့ၢ်ဧါ drone ဒုးအဝဲဟဲ မ့မ့ၢ်လၢကအိၣ်ဝဲဒၣ်လၢ Ukraine အကီၢ်ဒီး ကအိၣ်ဝဲဒၣ်လၢ Ukraine အကီၢ်ဆၢ ကဟဲယူၤဃီၤလၢဝဲဒၣ်ဆူ Moscow City လၢ Moscow ဝ့ၢ်ခိၣ်န့ၣ် လဲၤသးတသ့ဘၣ်. Drone န့ၣ် အတယူၤဝဲဒၣ်ကံလိ 1000 ဘၣ်. ဒီး drone န့ၣ် ယူၤဝဲဒၣ်ကံလိ 500 600 ဒိၣ်တၢၢ်လီၤ. ဘၣ်ဆၣ်သနာ်က့န့ၣ် Ukraine အကီၢ်ဆၢဒီးလၢ Moscow န့ၣ် အိၣ်ဝဲဒၣ်အကံလိ 1000 ဃၣ်ဃၣ် အဝဲဒၣ်လဲၤတတုၤဘၣ်. ကဲလဲၣ်ကဲလဲၣ်န့ၣ် ကဘၣ်ဟဲကဲထီၣ်သးဖဲအကီၢ်ပူၤလီၤနီၤ. မ့ၢ်အတၢ်မဲာ်ချံဧါ မ့ၢ်ပှၤလၢအမၤတၢ်န့ၣ် ကဲလဲၣ်ကဲလဲၣ် ကဘၣ်အိၣ်ဖဲတၢ်ကိၢ်ပူၤလီၤ. အဃိန့ၣ် ကဘၣ်လူၤသမံသမိးဝဲ ပံးတံၢ်ဝဲဒၣ်ကျဲခဲလၢာ်နီၤ. ကီၢ်ဆၢမ့ၢ်ကဘီယူၤဧါနီၤ. အဃိန့ၣ် ကသမံသမိးဝဲမ့ၢ်အပှၤမၤက့ၤဧါ မ့ၢ် drone မ့မ့ၢ် Ukraine ဒီး အဝဲဒၣ်မၤဝဲဒၣ်ပိၢ်စၢ်ကဲလဲၣ် ဒ်သိးပတဲလဲၤသးတသ့ဘၣ်. ကဟဲဝဲဒၣ်ဆူ Ukraine အကီၢ်ဆၢ အကီၢ်မိၢ်ပှၢ်ပူၤဒီး ကဟဲယူၤဒီး ကဟဲတဲာ်ဝဲဒၣ်တၢးလၢ အဝဲဒၣ် Moscow ဝ့ၢ်ခိၣ် Russia ဝ့ၢ်ခိၣ်တီတီန့ၣ် နကွၢ်ဃဲဃဲဃဲန့ၣ် အဝဲဒၣ်ခဲကဲန့ၣ် မၤသးဒ်သိး Russia ဝ့ၢ်ခိၣ်န့ၣ် တၢ်ဘၣ်စံးထံၣ်အီၤဒ်သိးလၢအပူၤကွံာ် အဝဲလဲၤစံးထံၣ်ဝဲဒၣ် Ukraine အဝ့ၢ်ခိၣ် လၢမုၢ်နၤတၢ်တခံး တၢ်တသီၣ်တသဲ ဒီးပှၤမံမုာ်ဆၢကတီၢ်တၢၤလီၤကျိဖးဒိၣ် ခးဃီဝဲဒၣ် drone လၢခီၣ်ထံးခါန့ၣ် Ukraine ဘျးမး ဘၣ်မနုၤဃိလဲၣ် ဖဲန့ၣ်ဆၢကတီၢ် Ukraine န့ၣ် အဝဲ တၢ်ဒုးစးထီၣ်သးဆှီဆှီသီသီန့ၣ် အဝဲ Ukraine န့ၣ် air defense အကျိဒီသဒၢတအိၣ်ဘၣ်. လၢလီၢ်ခံလီၤန့ၣ် ပှၤဆှၢနီၣ်ဒီး မ့မ့ၢ်လီၤဆီဒၣ်အဝ့ၢ်ခိၣ်တဖျၢၣ်န့ၣ် ဒီသဒၢကနးလီၤနီၤ. အဃိန့ၣ် Ukraine န့ၣ် ဒီသဒၢ 100 မျးကယၤ မ့ၢ်တန့ၢ်ဘၣ်နာ်က့န့ၣ် 85, 90 မျးကယၤန့ၣ် အဝဲဒီသဒၢဝဲဒၣ်အဝ့ၢ်ခိၣ်န့ၣ် ဒ်သိးယတဲတၢ်ကစီၣ်ထီဘိန့ၣ် drone ဟဲ missile ဟဲန့ၣ် မ့ၢ်အဖျၢၣ် 30 40 န့ၣ် လီၤတဲာ်လီၤတဖျၢၣ်ခံဖျၢၣ်လီၤ မ့ၢ်လီၤတဲာ်တဖျၢၣ်ခံဖျၢၣ်သၢဖျၢၣ်န့ၣ် ဘၣ်တဲလၢဃးဃ့န့ၣ်မ့ၢ်နီၤ. အဃိန့ၣ် ဒီသဒၢအကီၢ်န့ၣ်န့ၢ်ဒံးဃးဃ့ဒံး ဒီးခဲခဲအံၤန့ၣ် ကဲလဲၣ် Moscow န့ၣ် တဆီလီၤဝဲဒၣ် အတၢ်ဒီသဒၢတအိၣ်နီတမံၤဧါ. အစှၤကတၢၢ်န့ၣ် drone တဘ့ၣ်လၢ်လၢ်လၢကဟဲဝဲဒၣ်နီၤ အ safety မ့ၢ်နီၤ ဒ်သိးပတဲန့ၣ် အမ့ၢ်ဒီသဒၢ protect ဝဲဒၣ်အဝ့ၢ်ခိၣ် အတၢးအပဒိၣ်ပှၢ်တၢ်ဖံးတၢ်မၤလီၢ်သ့ၣ်တဖၣ်န့ၣ် မ့ၢ်လီၤတံၢ်လီၤဆဲးန့ၣ် အစှၤကတၢၢ် drone မ့ၢ်ဂ့ၤ မတၤမ့ၢ်ဂ့ၤနီၤ ကဟဲဝဲဒၣ် အကံလိ 30 40 ဖဲဖဲန့ၣ် sensor မ့ၢ်အိၣ် radar မ့ၢ်အိၣ်န့ၣ် အကဘၣ်သ့ၣ်ညါဝဲဒၣ်လံနီၤ ဟဲတတုၤဘၣ်ကဘၣ်လီၤတဲာ်လၢကျဲလီၤ. ဒ်သိးလၢ Ukraine ဆီလီၤဝဲဒၣ်အတၢ်ဒီသဒၢသ့ၣ်တဖၣ်မ့ၢ်နီၤ မ့ၢ်အတၢ်တအိၣ်ဘၣ်ဃီ ကလီၤဟီလီၤမ့ၢ်ဧါ. အဃိန့ၣ် တမ့ၢ်က့ၤကွၢ်တပၤန့ၣ် Ukraine န့ၣ် ဖးဖျဲးယါမၤဖးသ့ညါနီၤ ဒ်သိးပတဲန့ၣ် မၤဝဲဒီးကဃုသ့ၣ်ညါဝဲလီၤတံၢ်လီၤဆဲး ဒီးဒိးဝဲဒၣ်တခါမး ယမၤန့ၢ်ဒံးဒီး ယ drone မးယဆှၢဃီၤန့ၢ်ဒံး ယမ့ၢ်ဆှၢဃီၤလၢတၢ်ဒိၣ်န့ၣ်မးန့ၣ် ကကဲထီၣ်သးသ့ဒံးနီၤ. အဃိန့ၣ်ဒီး ပကကွၢ်သ့ၣ်နီၤ မၤသးကဲလဲၣ် အဃိန့ၣ် drone ဖိခံဘ့ၣ်လီၤနီၤ, လဲၤလၢ Moscow ဝ့ၢ်ခိၣ်လၢပဒိၣ်ပပှၢ်တဖးထီလဲၤတဲာ်, ဟးဂီၤတၢ်မးန့ၢ်ဒံးဒံး နဆိကမိၣ်စၢ်ဝဲ, မ့ၢ် Moscow အတၢ်ဒီသဒၢန့ၣ် safe ထဲလဲၣ်တ safe ထဲလဲၣ်န့ၣ် ထံဖိကီၢ်ဖိနာ်က့န့ၣ် အိၣ်ဒီးတၢ်သးဒ့ဒီဒီး အိၣ်ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ အခီၣ်ခိၣ် Putin သ့ၣ်ခဲတဂၤမၤတၢ်ဖံးတၢ်မၤအဖီခိၣ်န့ၣ်လီၤ. နပာ်ဝဲဒၣ်နထံဖိကီၢ်ဖိတ safe လၢၤဘၣ်, နတဲလၢနဒုးတၢ်လၢနကဒီသဒၢနထံဖိကီၢ်ဖိအဂီၢ်, ခဲအံၤမၤသးကၢ်လီၤနီၤ, Ukraine ဟဲဆှၢဃီၤ drone ဖိခံဘ့ၣ်သၢဘ့ၣ်ဘၣ်န့ၣ် နဒီသဒၢတန့ၢ်ဘၣ်, လဲၤတဲာ်ဘၣ်တတၢးလီၤပှီၢ်ဒံးနီၤ မ့ၢ်ဧါ, အဃိသတးန့ၣ်ဒီး the protection, the safety, the air, အဝဲဒၣ် air defense တအိၣ်နီတမံၤဧါနီၤ, drone ဟဲယူၤဘၣ်န့ၣ်တသ့ၣ်ညါဘၣ်နီၤ, ဟဲတဲာ်ဘၣ်ညါတတၢးချုးဒံးန့ၣ် အဝဲန့ၣ်န့ၣ်လီၤဆိကမိၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဝဲန့ၣ် တမ့ၢ်ဝဲဒၣ်တၢ်ဂဲၤလိာ်ကွဲဘၣ်, ဒီးတမ့ၢ်ဝဲဒၣ်ပှၤ play ဝဲဒၣ် game Roblox တမ့ၢ်ဘၣ်နီၤ, မ့ၢ်ဝဲဒၣ်တၢ်လၢ Russia ကဘၣ်ပာ်သူၣ်ပာ်သးဝဲဒိၣ်မး, ဒီးပမ့ၢ်ကွၢ်တကပၤန့ၣ် Ukraine အတၢ်မၤနၢၤတခါလီၤ. အန့ၣ်တမ့ၢ်အမၤနီၢ်ကီၢ်ဒံးဘၣ်, အဲၣ်ဒိးမၤစၢ်ကွၢ်ဝဲဒၣ်ဒ်လီၤနီၤ, ယမၤကဲမ့ၢ်န့ၢ်န့ၣ် အသ့ၣ်ညါဝဲဒၣ်လၢယကမၤအါန့ၢ်န့ၣ်န့ၢ်ဒံး, ဒီးယမၤကဲအံၤဖီခိၣ်န့ၣ်န့ၣ် လီၤတံၢ်လံ အဝဲဒၣ် Russia ကမၤခိၣ်ခံကဒါက့ၤအီၤန့ၣ် အါန့ၢ်အလီၢ်ဒံး ဆူၣ်န့ၢ်အလီၢ်ဒံး အသ့ၣ်ညါဝဲ, အဃိန့ၣ် ပှၤမ့ၢ်မၤကဒါက့ၤယၤန့ၣ် ယကဘၣ်မၤယဲလဲၣ်န့ၣ် ယမၤန့ၢ်ယၤအဃိန့ၣ် အဝဲအိၣ်ကတီၤသးလၢကၠီလံ ဒ်သိးပတဲနီၤ, အမ့ၢ်တအိၣ်ကတီၤသးဘၣ်ဒီး အမ့ၢ်တနာ်လီၤသးထဲညါ အလဲၤတူၢ်ဟူးအသးတဘူၣ်ဘၣ်, အလဲၤမၤဟူးသးတဘူၣ်ဘၣ်ဒီး Russia န့ၣ်, ဒီးဒ်သိးပတဲလီၤ အမဲရကၤန့ၣ် တဟ့ၣ်ဂံၢ်ဟ့ၣ်ဘါအီၤလၢကဘၣ်လဲၤ Ukraine ကဘၣ်လဲၤမၤတၢ်လၢအဝဲဒၣ် Russia အကီၢ်မိၢ်ပှၢ်ပူၤဘၣ်နီၤ, မၤတၢ်ဖဲနလီၢ်ဟံးက့ၤတၢ်ဖဲနလီၢ်နကျဲန့ၣ်ဘၣ်လံ, ဒီးယတၢ်ဂီၤမူကတလဲၤဘၣ် ယတဲဒၣ်လဲာ်လိၤ မၤတၢ်ဖဲနလီၢ်ဒီးဟံးဖဲနတၢ်လီၢ်တၢ်ကျဲန့ၣ်ဘၣ်လံနီၤ, ဘၣ်ဆၣ်သနာ်က့ Ukraine ဒုး အဝဲကမၤမူနီၢ်လီၤ, ခဲခဲန့ၣ် အဝဲ Russia တဲဝဲဒၣ်ကလဲၣ်သ့ၣ်ညါ, Putin တဲဝဲဒၣ်လၢခဲခဲန့ၣ် Russia, Putin ခဲခဲအတဲခိၣ်ခံဝဲဒၣ်လၢ Ukraine အတၢ်ဟဲဒုးသးတဝဲဒၣ်, အဃိန့ၣ် သုကနၣ်မၤသးကလဲၣ် Putin တဲဝဲဒၣ်လၢခဲခဲန့ၣ်ဒီး တၢ်တဲသကိးလၢစီၢ်နီၤခိၣ်န့ၣ် မ့ၢ်တၢ်လၢအကီဒိၣ်မး ဒီးလဲၤသးတသ့ဘၣ်, ဒီးခဲခဲန့ၣ် ပနၢ်ဟူဝဲလၢတၢ်ကစီၣ်ပာ်ဖျါဝဲဒၣ် Saudi Arabia နီၤ, အဝဲဆူမဲာ်ညါတအါနွံဘၣ်န့ၣ် ကျဲၤန့ၢ်ဝဲဒၣ်တၢ်လီၢ်တၢ်ကျဲတခါလၢကကိးဖှိၣ်ဝဲဒၣ် Ukraine တၢ်ခိၣ်တၢ်နၢ် ဒီးကီၢ်ခိၣ်မ့ၢ်ဂ့ၤ ကတဲသကိးတၢ်, ခီဖျိခဲခဲန့ၣ် ဒ်သိးပတဲန့ၣ် ပှၤလဲၤတဘျုးဖုလၢပှၤလဲၤကျဲၤတၢ်လၢ ပှၤခံဂၤအံၤကပတုာ်ဝဲဒၣ်တၢ်ဒုးတၢ်ခး, ဘၣ်ဆၣ်သနာ်က့ကဲထီၣ်သးတသ့ဘၣ်, တရူးလဲၤတရူးက့ၤလီၤမၢ်ပံၤလံ တၢ်ဟူးတၢ်ဒီမံလၢၤဘၣ်, အဃိန့ၣ်ကီဒိၣ်မး, အဃိန့ၣ်ခဲဟူဒၣ်လၢ Saudi Arabia နီၤ အဝဲကကွဲမုာ်ဝဲဒၣ် Ukraine အခိၣ်နၢ်ကတဲတၢ်မနုၤတဲမတၤလၢသ့ၣ်ညါဘၣ်နီၤ, ကွၢ်လၢဆၢကတီၢ်မ့ၢ်ဘၣ်အိၣ်ဖှိၣ်မုာ်မး အဝဲကတဲတၢ်ကလဲၣ် မ့ၢ်ကဲထီၣ်တကဲထီၣ်န့ၣ် ပကနၣ်သုဒီး ခဲခဲန့ၣ် ပနၢ်ဟူဘၣ်လၢအဝဲကကျဲၤတၢ်, ကကဲထီၣ်ဝဲဒၣ်ပှၤကျဲၤတၢ်လၢတၢ်ဘၢၣ်စၢၤ ဘၣ်ဃးလၢတၢ်ပဒုးတၢ်ကးခါအံၤကအိၣ်ထီၣ်အဂီၢ်န့ၣ်လီၤ. ဒီးအဝဲကွဲမုာ်ဝဲဒၣ်ထဲ Ukraine တခီပၤန့ၣ်လီၤ, လၢ Russia တခီပၤဒီးတကွဲမုာ်ဝဲဒၣ်ဘၣ်န့ၣ်လီၤ. အဃိန့ၣ် မ့ၢ်ကတဲခူသူၣ်တၢ်မနုၤလဲၣ်, ကမၤတၢ်မနုၤလဲၣ်ဒီး ပအိၣ်ခိးကနၣ်တထံၣ်န့ၣ်လီၤ. ဒီးတၢ်ဒုးဒုးတဝံၤဒံးဘၣ် ဒ်သိးပတဲန့ၣ်, ဒီးတၢ်ဒုးတက့ၤဆူၣ်ထီၣ်ခီဖျိသးလၢ Ukraine န့ၣ် က့ၤဘၣ်ဆူၣ်ထီၣ်ဝဲဒၣ်တၢ်ဒုးန့ၣ်လီၤ. ဒ်သိးပတဲန့ၣ် Ukraine မၤန့ၢ်တၢ်လီၢ်ဒီဒူၣ် ဘၣ်ဆၣ်သနာ်က့တပာ်ဖျါဘၣ် ဒီးတနံၤညါဒီး အဝဲပာ်ဖျါထီၣ်ဝဲဒၣ်တခါလံ, ဒုးဒုးန့ၢ်သးဟဲကအု ယတဲဒၣ်ဒီး တၢ်ဘၣ်တဘၣ်အံၤန့ၣ် တခံတံၢ်ယတဲအါယၤ အဃိသတးန့ၣ်နီၤ, ဒီပုၢ်ဝဲၢ်, ဒီးဖဲတၢ်အိၣ်ဖှိၣ်က့ၤကဒါလၢတၢ်အိၣ်ဖှိၣ်လၢအဝဲ Putin အိၣ်ဖှိၣ်ဒီး Africa န့ၣ် တဲတၢ်တခါတခါဖီခိၣ်န့ၣ်နီၤ, အကတဲဝဲဒၣ်တထံၣ်ဒံးလၢအဝဲ Ukraine န့ၣ်ဝဲ ပှၤတဲဝဲဒၣ်လၢခီဖျိဘၣ်ဃးလၢတၢ်ပတုာ်ဝဲဒၣ်တၢ်ခးလၢ Russia Ukraine န့ၣ်ဒီး ကဲထီၣ်သးသ့တသ့န့ၣ်ဒီး ပကတဲသ့ၣ်နီၣ်လီၤက့ၤသးအသီတဘျီ အဝဲ Ukraine ဃ့ဝဲဒၣ်လၢ Russia ထုးကွံာ်ဝဲဒၣ်နသုးလၢယတၢ်လီၢ်တၢ်ကျဲခဲလၢာ် က့ၤဃီၤဆူနကီၢ်မိၢ်ပှၢ်, အဝဲဒၣ်န့ၣ် တၢ်ဒုးန့ၣ် ယကပတုာ်မ့ၢ်နီၤ, ဒီးနယဲၢ်ဘျီနဘၣ်ပတုာ်ဝဲနသးခးဝဲဒၣ်နမၤ ပှၤတအိၣ်နီတဂၤတလိၣ်ခးလၢၤဘၣ်မ့ၢ်နီၤ, အဃိသတးန့ၣ် အဝဲန့ၣ် အဝဲဒၣ်န့ၣ် တၢ်ဒုးန့ၣ် ယကပတုာ်န့ၣ်လီၤ န့ၣ် Ukraine တဲဝဲ, ဒီးအဝဲဒၣ် Russia တခီက့ၤတဲကဒါဝဲဒၣ် Ukraine န့ၣ် မၤယဲန့ၣ်သ့ဝဲလဲၣ် မ့ၢ်ဧါ, ဘၣ်ယထုးကွံာ်ဝဲဒၣ်ယသုးသ့ဝဲလဲၣ်, ယလဲၤဝဲဒုးဒုးတၢ်လၢနကီၢ်ပူၤန့ၣ် ယအိၣ်ဒီး reason, ယအိၣ်ဒီးတၢ်ဂ့ၢ်တၢ်ကျိၤအဃိန့ၣ် ယလဲၤ မ့ၢ်ဧါ, ယလဲၤဒီးယမၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် နကဘၣ်ပာ်ပနီၣ်ဝဲဒၣ်လၢမ့ၢ်ယတၢ်လီၤဒီး ယထုးယသုးသ့ဝဲလဲၣ်ဒီး တမ့ၢ်လၢယလဲၤဂဲၤလိာ်ကွဲ, ယလဲၤဟး tourist ယဟဲက့ၤ တမ့ၢ်ဘၣ်နီၤ, ယလဲၤဒ်သိးလၢအိၣ်ဒီးတၢ်ဂ့ၢ်တၢ်ကျိၤလၢယတဲလၢယလဲၤကဒီသဒၢဝဲဒၣ် ယပှၤ Russia ဖိအိၣ်ဖဲန့ၣ် Russia လၢအိၣ်ဒီး Russia လၢ အိၣ်ဖဲန့ၣ် ဒီးအိၣ်ဒီး Russia သုးလၢအကိာ်ပူၤန့ၣ် ဘၣ်တၢ်မၤနးအီၤ, ဘၣ်တၢ်မၤ genocide မ့ၢ်နီၤ, ဘၣ်တၢ်မၤသံမၤဟါမၢ်အီၤလၢ Ukraine, အဃိန့ၣ်သးလဲၤဒ်သိးသးဒီသဒၢပှၤသ့ၣ်တဖၣ်န့ၣ် ဒီးခဲအံၤန့ၣ်သးဒီသဒၢအီၤန့ၢ်တၢ်လီၢ်တနီၤလံ, အဃိန့ၣ် နကမၢလၢသးထုးသးသုးဒီးသးက့ၤလၢသးကီၢ်န့ၣ်လဲၤသးတသ့ဘၣ်နီၤ, ကဲထီၣ်သးတသ့ဘၣ်, မ့မ့ၢ်ဒ်န့ၣ်ဒုး အဝဲကဲထီၣ်သးတသ့ဘၣ်လၢတၢ်တဲသကိး စီၤဒီခိၣ်ဒီးတၢ်ပတုာ်တၢ်တခါန့ၣ် ကဲထီၣ်သးတသ့ဘၣ်န့ၣ် ဟဲန့ၣ်ပနၢ်ပၢၢ်လံနီၤ, ယတဲထီဘိလီၤ. အဃိန့ၣ်တနံၤညါအဝဲက့ၤတဲဒၣ်သီတဘျီအဃိန့ၣ် အဝဲန့ၣ်ရှဲရှဲလီၤ. အဃိန့ၣ်မ့ၢ် ပှၤအိၣ်ဝဲဒၣ်တဂၤဂၤလၢကွၢ်စိဖျါယၤ မ့ၢ်တၢ်ဒုးခါအံၤကဝံၤလၢစီၤနီၢ်ခိၣ်န့ၣ် မ့မ့ၢ်လၢအမၤသးခဲကဲဖၢမုၢ်န့ၣ် အကဝံၤဒၣ်လၢစီၤနီၢ်ခိၣ်န့ၣ် လဲၤသးတသ့ဘၣ်. အကဝံၤဒၣ်လၢကဒုးဒုးဒုးလၢအကတၢၢ်န့ၣ် လၢကျိချံကတၢၢ်တဖျၢၣ်န့ၣ် ကဘၣ်မတဂၤလဲၣ် အိၣ်တီၢ်မူတဂၤန့ၣ် တနၢၤလီၤ. အကန့ၣ်လီၤ. ဘၣ်မနုၤအဃိလဲၣ် တၢ်အတၢ်ဃ့တဂၤဒီးတဂၤန့ၣ် တူၢ်လိာ်တသ့နီတဂၤန့ၣ်နီၤ. အဃိသတးန့ၣ်ဒီး ပကကွၢ် ကကအၢလၢ Saudi ကကျဲၤတၢ်န့ၣ် မ့ၢ်ကမၤဝဲဒ်လဲၣ်နီၤ. ဒီးအဂၤတထံၣ် တၢ်အိၣ်ဖှိၣ်လၢကီၢ် Africa မဟါကအု ပိာ်ထွဲထီၣ်က့ၤအကတၢၢ်တထံၣ်လၢ Putin န့ၣ် ပတြၢၤလီၤအသးဂ့ၤဘၣ် ဒီးပတြၢၤဝဲဒၣ်ထံအကီၢ် လဲၤဒုးတၢ်လၢ Ukraine မၤနၢၤတၢ်ကဲကဲတအိၣ်ဒီး မၤနၢၤန့ၣ် တၢ်ဂံၢ်စၢ်တအိၣ်ဘၣ် ဒီးတပတဲန့ၣ် ဟဲက့ၤမုၢ်တဝါထီၣ်ဘၣ်ဒီး အဝဲဒၣ်အတၢးလၢ Moscow လီၤပှီၢ် ဒီးဖဲအိၣ်ဖှိၣ်ဆၢကတီၢ်ဖဲဒီးတဲလိာ်သးတၢ်ဒီး ကီၢ် Africa တၢ်အိၣ်ဖှိၣ်ဆၢကတီၢ်န့ၣ်ဒီး အဝဲတဲဝဲဒၣ်လၢ တၢ်ဂ့ၢ်တခါဒီး တဲဝဲဒၣ်လၢ Ukraine န့ၣ် တဲဝဲဒၣ် ဖဲလၢ 1991 Soviet လီၤပှီၢ်ဝံၤလီၢ်ခံန့ၣ် Ukraine န့ၣ် အဝဲဟးထီၣ်ဝံၤဒၣ်လၢ ကီၢ်တဘ့ၣ်ဘ့ၣ်နီၤ ကီၢ်ဘ့ၣ် 10 ဘ့ၣ် ဒ်သိးပတဲန့ၣ် အဝဲ တအိၣ်လၢ Russia လၢၤဘၣ် ဟးထီၣ်ဝံၤဒီး အိၣ်လၢနီၢ်ကစၢ်တၢ်ပၢလီၤသး ဒ်သိးအိၣ်လဲၤကစၢ်ကျဲ ဒ်သိးလၢ Ukraine လၢၤဘၣ်ခဲကဲမ့ၢ်နီၤ. ဖဲဖဲန့ၣ် အဝဲကီၢ် Ukraine န့ၣ် အကီၢ်အိၣ်လၢပှဲၤလီၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အဝဲ Crimea န့ၣ် ကဲအတၢ် ဒီး Crimea ကဲအတၢ် Crimea န့ၣ် အကဲ Ukraine အတၢ်တချုးဒံးလၢ Soviet လီၤပှီၢ်ဘၣ် လၢကစီၤပၤအစိၤလၢယါန့ၣ် အဝဲဒ်သိးယတဲအပူၤကွံာ်ကစီၤပၤတဂၤန့ၣ် သးပ့ၤနီၣ်မံၤ ဟ့ၣ်လီၤဝဲဒၣ် Crimea တက့ၢ်န့ၣ် အနီၢ်ကီၢ်လၢညါန့ၣ် အကဲ Russia ဒၣ် Crimea န့ၣ်မ့ၢ်နီၤ. ဘၣ်ဆၣ်န့ၣ် ဒ်သိးပတဲန့ၣ် အဝဲဒၣ်ကစီၤပၤဟ့ၣ်လီၤဝဲဒၣ် Ukraine Crimea ဝဲဒၣ်ကဲ Ukraine တၢ် ဒီးလၢလီၢ်ခံ 2014 န့ၣ် အဝဲဒၣ် အဝဲ Russia လဲၤထီၣ်ဟံးန့ၢ်ဝဲဒၣ် Ukraine Crimea တဘ့ၣ်န့ၣ် ဒီးက့ၤဒၣ်လၢ 1991 ဖဲ Ukraine ထုးဖးကွံာ်အသးဒီး Soviet လီၤပှီၢ်ဝံၤဒီးထုးဖးအသးဒီး Russia ဖဲန့ၣ်ဒီး လဲၤဒၣ်လၢနီၢ်ကစၢ်တၢ်သဘျ့ ဒုးဒါမ့ၢ်အိၣ်လၢကစၢ် လဲၤဒၣ်ကစၢ်ထံရူၢ်ကီၢ်သဲးကျဲ ကစၢ် democracy ကျဲမ့ၢ်ဧါ သးတတဲနီတမံၤဘၣ် တဲဝဲဒၣ် Putin တဲဝဲဒၣ်သးတတဲဘၣ်မ့ၢ်နီၤ. အဝဲအဲၣ်ဒိးထုးဖးအသးဒီးလဲၤဝဲဒၣ်လၢနီၢ်ကစၢ်ဂုာ်ကျဲးစၢးသဘျ့ထူၣ်ဖျဲးထီၣ်ဝဲဒၣ်န့ၣ် အဝဲတဘၣ်တၢ်နီတမံၤဘၣ် နာ်က့အတၢ်တဲဝဲဒၣ်ဒ်အံၤ တဲဝဲဒၣ် အဝဲတဲအၢတဲသီဝဲဒၣ် Ukraine န့ၣ်မ့ၢ်နီၤ. Putin န့ၣ် တဲဝဲဒၣ်လၢ Kyiv ပဒိၣ်မ့ၢ်နီၤ Ukraine အထံကီၢ်ခဲခဲန့ၣ်ဒီး အမၤထူၣ်ဖျဲးထီၣ်အသးန့ၣ် ပတတဲဘၣ် တဲဝဲဒၣ် အါန့ၢ်န့ၣ်န့ၣ် အဝဲဂုာ်ကျဲးစၢး အတၢ်န့ၣ်ဒ့ခံဝဲဒၣ်လၢ Nazi နီၤ Nazi လၢ Hitler အစိၤန့ၣ် တဝဲ ခဲတအိၣ်လၢၤဘၣ်မ့ၢ်နီၤ လၢအဝဲ Hitler အစိၤလၢတၢ်ဒုးခံဘျီဘျီန့ၣ် ဒီး အဝဲ ပတဲလဲၣ် တဲဝဲဒၣ်လၢ Ukraine န့ၣ် ဂုာ်ကျဲးစၢး မၤထူၣ်ဖျဲးထီၣ်အသး မၤသဘျ့ထီၣ်အသးန့ၣ် တမ့ၢ်သဘျ့ယိယိဘၣ်နီၤ အဝဲတၢ်အဃၣ်အသးန့ၣ် အတၢ်ဒ့ခံဃီၤဝဲဒၣ်လၢ Nazi စံးဒၣ်န့ၣ် အဝဲဒၣ် Ukraine န့ၣ် ကဲထီၣ်ခဲခဲန့ၣ် ကဲထီၣ်ဝဲဒၣ် new Nazi နီၤ Nazi လၢအသီတဖု တမ့ၢ်လၢ Nazi လၢ Hitler အစိၤတဖုန့ၣ်ဘၣ် Nazi Germany တဖုန့ၣ်မ့ၢ်ဘၣ် Nazi လၢအသီတဖု ဘၣ်မနုၤဃိလဲၣ် အတၢ်ဟူးတၢ်ဂဲၤလၢဟူးဂဲၤခဲခဲန့ၣ် အတသ့ၣ်ညါလီၤအသးဘၣ်နီၤ အဂုာ်ကျဲးစၢးဟူးဂဲၤဝဲဒၣ်ဒ်သိးလၢအလီၤဂာ်ဝဲဒၣ်လၢ Nazi လၢအပူၤကွံာ် Nazi မၤသံဝဲဒၣ်ပှၤဒီဒူၣ် ပှၤ Jew ဖိ မ့ၢ်ပှၤ Poland ပှၤ Russia ပှၤ Ukraine ဒီး ပှၤသံဒီဒူၣ်ဒီထၢပှၤညီကကွဲၢ်တဖၣ်ကကွဲၢ်မ့ၢ်ဧါ အဃိဒီးအသးပ့ၤနီၣ်ဘၣ်အသးခဲခဲန့ၣ် အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ခဲခဲန့ၣ် လီၤဂာ်ဒ်သိးလၢအမၤသံက့ၤဝဲဒၣ် Ukraine အမၤသံက့ၤ Russia မ့ၢ်နီၤ အဃိန့ၣ် အတၢ်ဟူးတၢ်ဂဲၤန့ၣ် လီၤဂာ်ဒ်သိးလၢ new Nazi ခဲခဲန့ၣ်လီၤ. အတသ့ၣ်ညါလီၤသးဘၣ် ဒီးတဲဝဲဒၣ် Putin န့ၣ် ခဲခဲအံၤန့ၣ် အဝဲ sorry မ့ၢ်ဝဲ Putin တဲဝဲဒၣ် Ukraine မ့ၢ်နီၤ လၢတၢ်ကဲန့ၣ်အဃိန့ၣ် ယံာ်ယံာ်န့ၣ် အတၢ်ကဟဲက့ၤဘၣ်ဒိဆါလၢအကစၢ်န့ၣ်လီၤ. ပအိၣ်ခိးကနၣ်စၢ်ဝဲအဝဲ Putin တၢ်ကတိၤထံၣ်လီၤစ့ၢ်ဝဲစ့ၢ်ကီး ဘၣ်မနုၤဃိလဲၣ် ခဲခဲန့ၣ် ပသ့ၣ်ညါလၢအဝဲဒၣ်ကီၢ်ဘုၣ်န့ၣ် ကီၢ်ယူရိၤသူအီၣ်ဝဲဒၣ် Ukraine လၢတၢ်ဒုးတဘျီညါအံၤ အဝဲန့ၣ်ရှဲလီၤ အါတက့ၢ်ပကွၢ်ဖျါလီၤမ့ၢ်နီၤ အဝဲဒုးတၢ်လဲၤလိာ် Ukraine န့ၣ်ဒီး ဒုးတၢ်လဲၤလိာ် ကစၢ်တဝဲသးဒုးတၢ်သးဒီသဒၢယူရိၤမ့ၢ် မ့ၢ်က့ၤအတၢ်န့ၣ်ဘၣ် ဒီးပှၤမၤစၢၤတၢ်သ့ၣ်တဖၣ်န့ၣ်န့ၣ် မၤစၢၤလဲၤလိာ် ဒီးအဝဲဒၣ် မၤဝဲအဂ့ၤကတၢၢ် အဃိသတးဒီး ပကွၢ်တဖျါခဲလၢာ်ဘၣ် ဘၣ်ဆၣ်သနာ်က့ Putin အကွၢ်ဖျါကလဲၣ်သ့ၣ်ညါဘၣ် အတဲဝဲဒၣ်ကတိၤထံၣ်ဒီး အလီၤစ့ၢ်ဝံၤစ့ၢ်ကီး ဘၣ်ကွၢ်စၢ်ကွၢ်နီၤ တဲဝဲဒၣ်လၢ ခဲကအုန့ၣ် Ukraine တၢ်ဟူးတၢ်ဂဲၤတခါန့ၣ်နီၤ ဒ့ခံဃီၤဝဲဒၣ်ဆူ Nazi ဒီးကကဲဒၣ် new Nazi အသီတဖု ဒီးအတၢ်ဟူးတၢ်ဂဲၤခဲန့ၣ် ခဲကအုန့ၣ် ကက့ၤမၤဘၣ်ဒိဆိက့ၤ အကစၢ်လီၤမ့ၢ်နီၤ ကက့ၤမၤဘၣ်ဒိဆါက့ၤ Ukraine န့ၣ်လီၤ. အဃိန့ၣ်ဒီး ပကပာ်သူၣ်ပာ်သးတၢ်ဂ့ၢ်တခါန့ၣ် လီၢ်ခံမ့ၢ် update သး တၢ်ဆီတလဲအိၣ်ထီၣ်ကလဲၣ် ပကကွၢ်ထီၣ်လၢတၢ်ဒုးမ့ၢ်ဝံၤမ့ၢ်ကတၢၢ် ပူၤကွံာ်ဒီး ဝံၤလီၢ်ခံကမၤသးကလဲၣ်နီၤ တခါန့ၣ် ပကဆဲးတဲလီၢ်ခံ လီၤစဲးခဲအံၤဒီး Putin တဲဝဲဒၣ်ပှဲၤပှဲၤန့ၣ် ဒီးအဝဲဒၣ် ပကကွၢ်ခဲခဲန့ၣ် Ukraine န့ၣ် အဝဲဒၣ် တဲလီၤဝဲပျးပျးလီၤနီၤ ဖဲလၢမဟါကအု ယတဲပကအု drone သၢဘ့ၣ်န့ၣ်န့ၣ် ခးလီၤတဲာ်ဝဲန့ၣ်တဘ့ၣ် ဒီးအဝဲလဲၤတဲာ်ဝဲတၢးခံဘ့ၣ်န့ၣ် Putin ဆီၣ်လၢ Ukraine လီၤ ဘၣ်ဆၣ်သနာ်က့ခဲအံၤဒီး Ukraine ဒီးတတဲတၢ်နီတမံၤဘၣ် Ukraine တဲလၢသးတၢ်ဒံးဘၣ်နီၤ Ukraine တဟဲ confirm ဝဲဒၣ်လၢမ့ၢ်ယတၢ်လံဒံးဘၣ်နီၤ အဃိသတးန့ၣ်ဒီး ဆီၣ်ဒီးဆီၣ်ဝဲဒၣ်လၢ Ukraine ပှၤဂၤတဒိၣ်ဘၣ် ဒီးခဲခဲအံၤန့ၣ် အဝဲတၢ်ဒုးလၢ ဆီတလဲနီၤ တၢ်ဒုးလၢ Russia Ukraine န့ၣ် အဆီတလဲထီၣ်တစဲးဖိ သးပကထံၣ်ဘၣ်ခဲခဲန့ၣ် Ukraine န့ၣ် ဆှၢဃီၤဝဲဒၣ် drone သ့ၣ်တဖၣ်န့ၣ် လဲၤဃီၤဝဲဒၣ်ဆူ အဝဲဒၣ် Russia အဝ့ၢ်ခိၣ် ဒီးတနံၤဃီဖဲန့ၣ်န့ၣ် အ drone လဲၤခးလီၤပှီၢ်စ့ၢ်ကီးဝဲဒၣ်တိၤတဘိ လၢအိၣ်ဝဲဒၣ်လၢ Crimea ကလံၤစိး တမ့ၢ်တိၤဖးထီလၢယတဲအဂံၢ်ထီဘိ Kursk တဘိတမ့ၢ်ဘၣ် တိၤအိၣ်န့ၣ်တဘိန့ၣ် တိၤအိၣ်အရးမး တိၤဖိကဲမ့ၢ်နီၤ တဘၣ်တိၤတဘိန့ၣ် တၢ်သူစ့ၢ်ကီးဝဲဒၣ်လၢ Russia သူစ့ၢ်ကီးဝဲဒၣ်တီလဲၣ်တီက့ၤသုးအစုကဝဲၤမတၤမ့ၢ်နီၤ အဃိန့ၣ် ခးဟးဂီၤစ့ၢ်ကီးဝဲဒၣ် ပနၢ်ဟူဝဲစ့ၢ်ကီးဖဲန့ၣ်တခါ အဃိသတးဒီး နကကွၢ်ဃဲးဃဲးဃဲးန့ၣ် အဝဲန့ၣ် Ukraine အတၢ်ခူသူၣ်ဒီးအတၢ်မၤကယီကယီ အတၢ်မၤအီၣ်ဟုၣ်သ့ၣ်တဖၣ်န့ၣ် ထဲအဘၣ်ဒိဆါလဲလဲလီၤမ့ၢ်နီၤ အဖျဲဝဲဒၣ်လံ အကဟံးက့ၤအ Crimea အဝဲတဲဝဲဒၣ်ရှဲရှဲလီၤ ဒီးဘၣ်ဝဲဒၣ်ကယီကယီ ဒီးဘၣ်ဝဲဒၣ်အတၢ်ကဲထီၣ်လိၣ်ထီၣ်ကစီဒီ ဒီးတၢ်ဒုးတခါလၢအဝဲတၢ်က့ၤ attack ဝဲဒၣ် Russia ဒီး attack ဝဲဒၣ် Russia လၢ Moscow န့ၣ် အဝဲဒၣ် Putin တဲဝဲဒၣ်လၢခဲခဲအံၤန့ၣ် တဲဝဲဒၣ် ပတုာ်တၢ်ဒုးတသ့လၢၤဘၣ် တဲဝဲဒၣ်ဒီး ခီပညီအဲၣ်ဒိးတဲဝဲဒၣ်လၢတၢ်ကတဲတၢ်လၢစီၤဒီခိၣ်ဒီး Putin န့ၣ် ကဲထီၣ်သးတယံာ်ထီၣ်ယံာ်ထီၣ်ဘၣ် မနုၤအဃိလဲၣ် ခဲခဲန့ၣ် Ukraine ဟဲ attack ပှၤ တဲဝဲဒၣ် Ukraine ဒုးပှၤ တဲဝဲဒၣ် အဝဲဘၣ်ဝဲက့တဘၣ် တကီၢ်တၢ်ဒုး Ukraine ဒီး သးပ့ၤနီၣ်သးဖးဒိၣ်ဆိကမိၣ်သးဒီး တဲဝဲဒၣ်လၢ အသ့ၣ်ညါလီၤသးလၢခဲခဲ Ukraine ဟဲဒုးအီၤမ့ၢ်နီၤ Ukraine ဟဲ attack အဃိ တဲဝဲဒၣ်ခဲခဲန့ၣ် Ukraine ဟဲဒုးပှၤအဃိန့ၣ် ပတုာ်တၢ်ဒုးတသ့ဘၣ်နီၤ တဲဝဲဒၣ်န့ၣ် ယံာ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးလၢ ဒ်သိးပတဲခဲခဲန့ၣ်နီၤ Ukraine န့ၣ် ဒုးအိၣ်ထီၣ်ဝဲဒၣ်အတၢ်ကရၢကရိဒီး ဘၣ်တၢ်ဆီၣ်ထွဲအီၤလၢ Turkey က့ၤ ဘၣ်တၢ်ဆီၣ်ထွဲအီၤလၢ Poland က့ၤ လၢအဝဲသ့ၣ်တတ့ထီၣ်ဝဲဒၣ် drone သ့ၣ်တဖၣ်န့ၣ် အဖျၢၣ်ညါလၢအကလီၢ် အဖးအကလီၢ် လၢခဲခဲ အဝဲကက့ၤမၤတၢ်ဒုးဒီး Russia န့ၣ်မ့ၢ်နီၤ. ဘၣ်မနုၤလဲၣ် နမ့ၢ်သူတၢ်ဒုးလၢ drone န့ၣ် အဝဲတၢ်လၢာ်ဘူၣ်လၢာ်စ့တစှၤ ဒီးတၢ်လၢ drone န့ၣ် ပှၤသူဝဲဒၣ် software နီၤ ပှၤသူဝဲဒၣ် software အဃိန့ၣ် န control ဝဲဒၣ် နကစၢ် software လီၤ. နာ်က့န့ၣ် န software တၢ်ခူသူၣ်တခါန့ၣ် ပမ့ၢ်သ့ၣ်ညါန့ၣ် အဝဲဒၣ် ပှၤမ့ၢ်မၤဟးဂီၤန software န့ၣ် န drone န့ၣ် ယူၤတဒ်လဲၣ်ဘၣ်လီၤတဲာ်ပူၤလီၤ. အဃိန့ၣ် ခဲခဲန့ၣ် အဝဲတဂၤဂၤလၢအသူဝဲဒၣ်အကစၢ် software Ukraine အ drone သ့ၣ်တဖၣ်မ့ၢ်လဲၤဃီၤဝဲဒၣ်ဆူ Moscow နီၤ လၢ Russia အကီၢ်ပူၤတခီပၤန့ၣ် အဝဲ software သ့ၣ်တဖၣ်န့ၣ် ကမၤဟးဂီၤဝဲဒၣ် drone သ့ၣ်တဖၣ်န့ၣ်ဒီး drone န့ၣ် ယူၤတန့ၢ်လၢၤဘၣ် လီၤတဲာ်ဒ်သိးပတဲမ့ၢ်နီၤ အဒ်သိး computer မ့ၢ်နီၤ computer န့ၣ်ဒီး နစဲးမ့ၢ်မၤတၢ်ဒီး နစုဟူခီၣ်ဟူလီၤ. နပှၤအိၣ်ဒီးစုအခီၣ်ဒ်သိး robot တရၢပှၤဒ်သိး drone နာ်က့န့ၣ် အလဲၤတၢ်လၢ software ကဲလီၤနီၤ န software မ့ၢ်တ connect လၢၤဘၣ်ဒီး အဝဲန့ၣ်လီၤတဲာ်ပူၤလီၤ. အဃိန့ၣ်တၢ်ဒုးခဲန့ၣ် အဝဲပတီၢ်ထီထီၣ်တခါဒီး အဝဲသ့ၣ်သူဝဲဒၣ် တလိၣ်အိၣ်ခိးလၢ drone န့ၣ် ဟဲဟဲဘျီဒုး ကျိဖးဒိၣ်ခးဖှိၣ်ဖးတၢ်ဖး ဖီက့န့ၣ် တလိၣ်လၢၤဘၣ် တဲဝဲဒၣ်နီၤ. အဝဲဒၣ်အီၣ်ဟုၣ်န့ၢ်ဝဲဒၣ် drone သ့ၣ်တဖၣ်န့ၣ် software မ့ၢ်န့ၢ်န့ၣ် လဲၤဝဲနုာ်လီၤမၤဟးဂီၤဝဲဒၣ် software အခိၣ်နူာ်န့ၣ် drone မ့ၢ်န့ၣ် တလိၣ်တခးတၢ်နီတမံၤ အကစၢ်လီၤတဲာ်ပူၤလီၤနီၤ. ဟဲယူၤဝဲဒၣ်တတုၤလၢၤဘၣ်နီၤ. အဝဲကိးဝဲဒၣ်လၢ အဝဲဒၣ် cyber warfare electronic မ့ၢ်နီၤ. Cyber warfare ဒုးလိာ်သးလၢ cyber တခီပၤဒီးလၢ internet လၢ software တခီပၤန့ၣ်လီၤ. ဒီးမ့ၢ်ကန့ၣ် အဝဲဖဲလဲၣ် ဒီးနကထံၣ်ဝဲဒၣ်တၢ်ဂ့ၢ် တၢ်ဂီၤတခါအံၤနီၤ အဝဲတၢ်ဂီၤသံသိလီၤနီၤ. အဝဲအံၤန့ၣ် Ukraine အကီၢ်ခိၣ် Zelenskyy တဲဝဲဒၣ်နီၤ ပာ်ဖျါထီၣ်ဝဲဒၣ် အဝဲအံၤယဲယဒုးတၢ်န့ၣ်မ့ၢ် ယဲယကဲကီၢ်ခိၣ်န့ၣ် ယမ့ၢ်လၢယအိၣ်ဝဲဒၣ်လၢ အဝဲဒၣ်ယ office ပူၤလၢ aircon အဖီလာ်ဒီး တတဲာ်ခီၣ်ဒီးဖျဲတၢ်ဘၣ်က့တမ့ၢ်ဘၣ်နီၤ. ပှၤယမဲာ်သၣ်တၢ်လီၢ်ဝဲလၢတၢ်ဒုးပျီ အဝဲတၢ်လီၢ်လၢတစဲးလၢကီၢ်ခိၣ်ကဘၣ်လဲၤအလီၢ်ဘၣ် အဝဲလဲၤ လဲၤဒိတၢ်ဂီၤလဲၤ selfie ဒီးလဲၤဟ့ၣ်ဂံၢ်ဘါဝဲဒၣ်ထံဖိကီၢ်ဖိသ့ၣ်တဖၣ် ဒီးတၢ်လီၢ်ဝဲအံၤဒီးတၢ်လီၢ်ဖဲလဲၣ်တသ့ၣ်ညါနီၤ. သုမ့ၢ်သ့ၣ်နီၣ်ထီၣ်က့ၤ တဝဲလၢတၢ်လီၢ်လၢ Bakhmut နီၤ Bakhmut န့ၣ် လၢမဟါကအု သုးဝ့ၢ်နၢၤတဖုန့ၣ် လဲၤထီၣ်ဒုးဝဲဂုာ်ဝဲလဲလိာ်တၢ်လီၢ်တတီၤန့ၣ်နီၤ. ခဲခဲအံၤန့ၣ် အဝဲဒၣ် Ukraine က့ၤမၤန့ၢ်ဝဲဒၣ် ဖးအါလံနီၤ. တဲဝဲတၢ်ကစီၣ်တဲဝဲဒၣ်အံၤတဘီနီၤ ထဲတမံၤလီၤလၢအတပာ်ဖျါဝဲဒၣ်ဘၣ်ဒ်သိး ယတဲထီဘိလီၤ ခဲခဲန့ၣ် Ukraine တပာ်ဖျါအတၢ်ကစီၣ်ထဲန့ၣ်ညါလၢၤဘၣ်. န့ၣ်ပာ်ဝဲဒၣ်တစဲးတစဲးဖဲအပာ်ဝဲဒၣ်သ့ ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲမ့ၢ်တၢ်ဂီၤခါန့ၣ် သုကထံၣ်ဝဲဒၣ်နီၤ အဝဲန့ၣ် ကီၢ်ခိၣ် Zelenskyy လၢအနီၢ်ကစၢ်လဲၤ selfie လဲၤတိၢ်ဟုၣ်ဝဲဒၣ် သုးဖိသံၣ်ဖိဒီးပာ်ဖျါထီၣ်ဝဲဒၣ်တခါအံၤဒီး မ့ၢ်ဝဲဒၣ်တၢ်လီၢ်သဝီတတီၤလၢ Bakhmut ဖဲမဟါကအုလၢ Prigozhin ဂုၤဂုၤန့ၢ်ဝဲဝ့ၢ်တၢ်လီၢ်တတီၤတဘီနီၤ. အဃိန့ၣ်ခဲန့ၣ် Ukraine က့ၤမၤန့ၢ်ဝဲဒၣ် န့ၢ်ယၤတန့ၢ်န့ၣ် Zelenskyy ဘၣ်လဲၤတုၤလၢကစၢ်ဒံး ဒီးတၢ်လီၢ်ဖဲန့ၣ်တၢ်ဒုးဆူၣ်နီၤ အတကြၢးလဲၤဘၣ် တၢ်ကဲအဝဲလဲၤ အဲၣ်ဒိးတဲဝဲဒၣ်ယၤန့ၣ် ယတဒုးဒၣ်လၢ aircon office အဖီလာ်တဘ့ၣ်ဘၣ်ဒီး ယဟဲလၢယနီၢ်ကစၢ် ယဒုးနဲၣ်ပၠးသု အဝဲတၢ်မၤနၢၤ အဃိန့ၣ် ပထံၣ်ဘၣ်ဝဲဒၣ်လၢ မ့ၢ် Ukraine ဂုာ်ကျဲးစၢးပာ်ဖျါဝဲဒၣ်တၢ်မၤနၢၤ တစဲးတစဲး ဒ်သိးပတဲန့ၣ် တဲသးတပာ်ဖျါခဲလၢာ်ဘၣ် ဆိကမိၣ်သးတၢ်ကအိၣ်န့ၣ်ဒီဒူၣ်ဒံးမ့ၢ်နီၤ. ဒ်သိးပတဲန့ၣ် အဝဲလဲၤဒုးလဲၤတၢၤလီၤဒိလၢ လဲၤတၢၤလီၤ drone လၢ Russia အဝ့ၢ်ခိၣ်ဘူၣ်န့ၣ်ဘျီန့ၣ် အဝဲအတပျံၤတၢ်ဘၣ် မ့ၢ်ပျံၤန့ၣ် အတလဲၤမၤဟူးအသးဘၣ် ဒ်သိးဘၣ်သ့ၣ်ညါနီၤ. အဃိန့ၣ် အလီၢ်ခံန့ၣ် အဝဲန့ၣ်ကတီၤသးဖးရၤလံ. အဃိန့ၣ် ပကကွၢ်နီၤ တၢ်ဒုးန့ၣ်အိၣ်ဒၣ်ကဆူၣ်ထီၣ်လီၤ. အဃိန့ၣ် Putin ဒုး အဝဲမ့ၢ်သးမၤနီၢ်ကီၢ်ဝဲဒ်ဒုး အကဘၣ်မၤဝဲလီၤ. အမ့ၢ်တမၤဝဲလၢၤဘၣ်ဒီး အတၢ်တညီလၢၤဘၣ်. ဘၣ်မနုၤအဃိလဲၣ် တၢ်တခီပညီတခီပညီန့ၣ် အစုကီးမး ကျိဖးဒိၣ်လဲလိာ်ဆဲးဝဲ drone လဲလိာ်နီၤ. ဒ်သိးပတဲန့ၣ် အတၢ်န့ၣ်တန့ၢ်ထဲန့ၣ်ယါဘၣ် မ့ၢ်န့ၢ်တၢ်ဒုးကယံၤဝဲလၢ 522 သီ အကဟံးဝဲဒၣ် Ukraine ကီၢ်န့ၣ်ဖးယံာ်လံယၤတမ့ၢ်ဧါ. ဒီး 522 သီလံဒီး အဝဲတန့ၢ်ဒံးဘၣ်န့ၣ် ဘၣ်ဆိကမိၣ်အံၤဒီး ဒီးခဲကဲန့ၣ် Ukraine က့ၤထီၣ်ဝဲဒၣ်ဝဲလဲလိာ်အဃိသတးန့ၣ် ဘၣ်ပာ်သူၣ်ပာ်သးတခါနီၤ. န့ၣ်တကဲလဲၣ်ကဲလဲၣ်ဒီး တဲဝဲဒၣ်လၢတၢ်ဒုးန့ၣ်ကဆူၣ်ထီၣ်အဃိန့ၣ် ပကအိၣ်ခိးကွၢ်နီၤ. မ်န့ၣ်န့ၣ် အဂၤတခါနီၤ ပိာ်ထွဲထီၣ်ခံ ပိာ်ထွဲထီၣ်ခံကတဲန့ၢ်သး ကဲမကတၢ်ဂီၤမူအိၣ်ဖဲလဲၣ် အဝဲအံၤန့ၣ် Poland sorry အဝဲနီၤ တၢ်ကစီၣ်ပာ်ဖျါဝဲဒၣ်လၢ Poland နီၤ Poland ခဲခဲန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်ဘၣ်ပျံၤတၢ်ဒိၣ်ကတၢၢ် အမျးကယၤအါကတၢၢ်လီၤမ့ၢ်တဲ ဒီး Poland အကီၢ်လၢအဆၢလၢ်လၢတခီပၤန့ၣ် နကထံၣ်ဝဲဒၣ် Romania, Romania နာ်က့န့ၣ် ဘၣ်ကိၢ်ဘၣ်ဂီၤထီၣ်တၢ်လံခဲခဲန့ၣ် stress အီၣ် ခီဖျိသးလၢ Belarus Belarus တမ့ၢ်ဘၣ် သုး Wagner, sorry, သုး Wagner လၢအလဲၤအိၣ်ဝဲဒၣ်လၢ Belarus ကီၢ်ဆၢ တဘူးဝဲဒၣ်ထဲန့ၣ်ညါ ဘၣ်ဆၣ်သနာ်က့န့ၣ်နီၤ အဂၤ 5000 အိၣ်ဝဲဒၣ်လၢ Belarus ကီၢ်ပူၤ ဒီးတၢ်ကစီၣ်ဟဲဝဲဒၣ်လၢ တၢ်ကစီၣ်ဟဲဝဲဒၣ်လၢ Poland ဒိးန့ၢ်ဘၣ်ဝဲဒၣ်နီၤ Wagner သုးအဂၤ 100 န့ၣ် ခဲကဲန့ၣ် လဲၤအိၣ်ဝဲဒၣ်ဖဲကီၢ်ဆၢ မ့ၢ်တဲန့ၣ်ဂၢၤထံးလီၤနီၤ တမ့ၢ်လၢအကၠီၤစူၤနီတကံလိလၢၤဘၣ် အိၣ်ဝဲဒၣ်ဖဲ Poland အဂၢၤထံးဖဲန့ၣ် အဂၤ 100 ဒီးတၢ်ဘၣ်ယိၣ်ဒီးဖဲဖဲန့ၣ် အိၣ်ဝဲဒၣ်ဒိၣ်မးလၢ Poland အဂီၢ် တဲဝဲဒၣ်ဒ်လဲၣ်နီၤ အဃိန့ၣ်န့ၣ် သုး Wagner ဖဲန့ၣ်တရၢန့ၣ် အဝဲကကၤထီၣ်ဝဲဒၣ် Belarus အဆ့ကူဆ့ကၤသုးမ့ၢ်နီၤ တမ့ၢ်အကစၢ် uniform မ့ၢ်အကစၢ် uniform အိၣ်ဒီးအကစၢ်ပဲာ်တစဲးဘၣ် သ့ၣ်ညါလၢဝံၤန့ၣ်မ့ၢ်နီၤ အဝဲကကၤထီၣ်ဝဲဒၣ် Belarus အသုးကူကၤဒီး ဘၣ်မနုၤဃိလဲၣ် ဖဲန့ၣ်အကဲကီၢ်ဆၢမ့ၢ်ဧါ အကဲကီၢ်ဆၢအဃိန့ၣ် အမ့ၢ်ကၤထီၣ်ဝဲဒၣ် Belarus အသုးကူသုးကၤဒီး ပှၤကဆိကမိၣ်လၢလၢ Belarus အသုးလီၤဒီး ဟးဆှၣ်တၢ်ဖဲန့ၣ်လီၤဒီး အဝဲဒၣ်တၢ်ဘၣ်ယိၣ်တအိၣ်ထဲန့ၣ်ညါဘၣ် မ့မ့ၢ်လၢအဝဲဒၣ် Wagner သုးန့ၣ် ဒ်သိးပတဲန့ၣ် ဘီၣ်သိၣ်ဘၣ်ပျံၤ အဃိသတးန့ၣ်ဒီး အဝဲ ကကၤထီၣ်ဝဲဒၣ် Belarus အသုးကူသုးကၤဒီး ကပျိးလဲအသးလၢ Belarus အသုး တကးဒံးဘၣ်န့ၣ် ကကၤထီၣ်ဝဲဒၣ်ပှၤဒူဖိသဝီဖိဆ့ကၤမုၢ်ဆ့ၣ်မုၢ်ဂီၤ ဒီးကလဲၤစံၣ်နုာ်ဝဲဒၣ်ဆူ ကလဲၤခီဃီၤဝဲဒၣ်ဆူအဝဲယဲၢ် Poland အကီၢ်ပူၤ ဒီးဘၣ်မနုၤဃိလဲၣ် အတဲပာ်ဝဲဒၣ်လံ သးကလဲၤအိၣ်ကိးဝဲဒၣ် Poland သးကလဲၤအိၣ်သကိးဝဲဒၣ် Poland အဝ့ၢ်ခိၣ် သးကလဲၤကွၢ်စူၣ်ဝဲဒၣ် ဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဘူးထီၣ်ဘူးထီၣ်လံ ဒ်သိးပတဲန့ၣ် Poland န့ၣ် စထြဲးအီၤဒိၣ်မး အဃိန့ၣ်ဒီး သုးဃီၤအဝဲဒၣ်စုကဝဲၤ သုးဃီၤအဝဲဒၣ်အသုးသ့ၣ်တဖၣ်န့ၣ် ဖဲကီၢ်ဆၢဖဲ Belarus ဒီးအီၤ ဖဲယနဲၣ်ပၠးဟီၣ်ခိၣ်ဂီၤလၢအပူၤကွံာ်မး သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ ဖဲန့ၣ်လီၤ အဃိန့ၣ် Poland နာ်က့န့ၣ် တၢ်ဘၣ်ယိၣ်အိၣ်ဒိၣ်မးန့ၣ်လီၤ ဒီးတဲဝဲဒၣ်အဃိန့ၣ် Wagner သုးတၢ်ဟူးတၢ်ဂဲၤ ဘီၣ်သိၣ်တဒူၣ်န့ၣ် အဝဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ မၤမနုၤလဲၣ် မ့ၢ် Russia န့ၣ် ဒုး Ukraine ကီၢ်တဘ့ၣ်မး အတၢ်တဝံၤဒံးဘၣ် အတၢ်ကဝံၤအခါဖဲလဲၣ် ကဘၣ်မၤကတၢၢ်ကလဲၣ်မးတသ့ၣ်ညါဝဲဘၣ် ကဲန့ၣ်ကလဲၤမၤအါထီၣ်ဝဲဒၣ်တၢ်မၤလၢအသီတခါ ဘၣ်မနုၤဃိလဲၣ် မ့မ့ၢ်တဲလၢ Belarus မ့ၢ်ဂ့ၤ Wagner မ့ၢ်န့ၣ် Russia လဲၤလဲၤလီၤပှၤဒူၣ်န့ၣ် ပှၤတဖှဲးဃီလီၤမ့ၢ်နီၤ အီၣ်လီၤတၢ်ကိၢ်ဒီးဖျဲသကိးတၢ်ဖျဲဒ်သိးသိးခဲလၢာ်လီၤ အဃိန့ၣ် တဘ့ၣ်တဝံၤဒံးဘၣ်ကလဲၤမၤသီတဘ့ၣ်န့ၣ် ကလဲၤမၤတၢ်မနုၤလဲၣ် ပကကွၢ်စၢၤကွၢ်နီၤ ယကနၣ်တၢ်န့ၣ် တၢ်တဘ့ၣ်တဝံၤ တဘ့ၣ်တဝံၤဘၣ်ဒီး ဆိကမိၣ်တၢ်တဘၣ်လၢၤဘၣ် ဟးမၤပၠီၤကၢ်ကလီတၢ်တသ့ၣ်ညါလၢၤဘၣ်နီၤ ဒီးပှၤဒြၢန့ၣ် အခိၣ်နူာ်ဒိၣ်မ့ၢ်နီၤ တၢ်ရဲၣ်ကျဲၤအိၣ်စီဒီးန့ၣ် ပကကွၢ်သ့နီၤ မ့ၢ်အကဲထီၣ်သးနီၢ်ကီၢ်ယၤတကဲနီၢ်ကီၢ် ဘၣ်ဆၣ်သနာ်က့ဒီး Poland တခီပၤန့ၣ် တဲဝဲဒၣ်လီၤတံၢ်လီၤဆဲးလံနီၤ အဃိန့ၣ် သုး 100 ဒီးအိၣ်ဝဲဒၣ်ကီၢ်ဆၢန့ၣ် ပျိးလဲအသးလၢမ့ၢ်ဒၣ် Belarus အသုး ဒီး ဘၣ်ယိၣ်ဝဲဒၣ်လၢကကူထီၣ်ကၤထီၣ်ဝဲဒၣ်လၢထံဖိကီၢ်ဖိအကူကၤဒီး ကလဲၤခီဃီၤဝဲဒၣ်ဆူ Poland ဒီးကလဲၤမၤတၢထီၣ်တၢလီၤတၢ်မ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ် ဝဲ ပကလဲၤလၢအသီတခါ ပှၤ အဝဲန့ၣ် drone တဘ့ၣ်အံၤန့ၣ် ပှၤအဒံးဆံးတပၤပၤန့ၣ် အိၣ်ဝဲဒၣ်အမံး 20 ညါနီၤ အဝဲအံၤဒီး ယတဲ လၢမဟါကအု ပတဲ ယတဲမဟါကအု North Korea မၤဝဲဒၣ် တၢ်သဘျ့မုၢ်နံၤအနံၣ် 70 လၢအတၢ်ဒုးဒီး Korea ခံက့န့ၣ်မ့ၢ်နီၤ အဝဲကလံၤစိးကလံၤထံးဒုးလိာ်သးန့ၣ် စးထီၣ်ဝဲဒၣ်ဖဲ 1953 ဒီး အတၢ်ကပတုာ်ဖဲန့ၣ်မ့ၢ်နီၤ နာ်က့အတၢ်န့ၣ်ထဲဖိရၤရၤလီၤနီၤ ဒ်သိးယတဲန့ၣ် ယဆိကမိၣ်သးလၢအတၢ်န့ၣ် မ့ၢ်အစဲမံၤစဲသးနီၢ်ကီၢ်ကီၢ်လၢဘၣ်တၢ်အၢၣ်လီၤနီၢ်ကီၢ် မ့ၢ်ဝဲသ့ၣ်အတၢ်န့ၣ်ဒီး ပှၤတဲဝဲဒၣ် temporary တကၠိၢ်တလီၢ်တၢ်ပတုာ်တၢ်ခးလီၤဒီး ဒ်သိးပတဲန့ၣ် တပတုာ်တၢ်ပတုာ်တလီၢ်ပတုာ်တၢ်ခးန့ၣ် အတၢ်တနံၣ်ဂီၤနံၣ် 70 ညါလံဒီး ဃးဃ့လံ ဒီးခဲခဲန့ၣ်ဒီး ပကထံၣ်ဘၣ်လၢအဝဲဒၣ် drone တဘ့ၣ်အံၤန့ၣ်ဒီး drone တဘ့ၣ်အံၤ drone ခံဘ့ၣ် ဖဲမဟါကအု အမုၢ်နံၤမုၢ်နံၤဒိၣ်န့ၣ်မ့ၢ်နီၤ ဒုးနဲၣ်ပၠးဝဲဒၣ်လၢဟီၣ်ခိၣ်အပှၤထံဖိကီၢ်ဖိတကးဘၣ် ဟီၣ်ခိၣ်ဒီဖျၢၣ်တနၤယၤပှၤက့ၤပထံၣ်ဘၣ်မ့ၢ်နီၤ Kim Jong Un Kim Jong Un အ drone တခါအံၤန့ၣ် အတၢ်လီၤဂာ်လိာ်အသးဒီး အမဲရကၤအ drone လၢအကိးဝဲဒၣ်အမံၤလီၤ ကလဲၣ်ခီန့ၣ် MQ-9 Reaper နီၤ အဝဲအဒံးဆံးန့ၣ် အိၣ်ဝဲဒၣ်တပၤပၤန့ၣ် အမံး 20 ဘျီဒီးအဒံးဆံးဖီလာ်န့ၣ် တီဒီးကျိယါမက ကျိချံဘီနီၤ သုကွၢ် တီဝဲဒၣ်ဒီးကျိချံအဃိသတးဒီး တဲဝဲဒၣ် အတၢ်တီဝဲအဒံးဆံးဖီလာ်န့ၣ် တီကျိချံန့ၣ် န့ၢ်အါန့ၢ်ဒံးအမဲရကၤ drone န့ၣ် တဲဝဲဒၣ် အတၢ်လီၤဂာ်ဝဲဒၣ်အမဲရကၤ drone MQ-9 Reaper န့ၣ် ကဲလီၤတဲဝဲဒၣ်နီၤ ယူၤဒၣ်န့ၢ်တုၤလၢအကံလိ 500 ယူၤဒၣ်န့ၢ်တုၤလၢအကံလိ 500 လီၤ တဲဝဲဒၣ် technology ဂ့ၤမးနီၤ ပၠးဝဲဒၣ်ခံဘ့ၣ်ဒ်သိးပတဲန့ၣ်မ့ၢ် ဒုးနဲၣ်ပၠးဝဲဒၣ်န့ၣ် စက့ဆီကူလၢအမ့ၢ်ဝဲဒၣ် Russia သုးခိၣ်ဖးဒိၣ်တဂၤအံၤ ကွၢ်ဝဲဒၣ်အီၤ Kim Jong Un တဂ့ၤ တၢ်ကူၣ်ဘၣ်ကူၣ်သ့ပတီၢ်ဖးထီယဲၢ်မ့ၢ်နီၤ တ့ထီၣ်ဝဲဒၣ် drone ဘ့ၣ်န့ၣ် လီၤဂာ်ယါအမဲရကၤ drone ကဲ တက့ၢ်မ့ၢ်အတၢ်အက့ၢ်အစီဒ်သိးအမဲရကၤန့ၣ် ပတသ့ၣ်ညါက့ဘၣ် အဝဲန့ၣ်ပာ်ဖျါထီၣ်ဝဲဒၣ်လီၢ်ခိၣ်ဒီဘ့ၣ်လၢပထံၣ်ဘၣ်နီၤ ကွၢ်ဝဲဒၣ်မ့ၢ်နီၤ သးတၢ်အိၣ်မနုၤသးတၢ်မနုၤ ဒ်သိးပတဲန့ၣ် တဲဝဲဒၣ်သးတၢ်စုတၢ်ဝဲၤလၢအလီၤဂာ်ဒီးအမဲရကၤအိၣ်ဒီဒူၣ်ညါလၢတပာ်ဖျါဘၣ်နာ်က့ ပာ်ဖျါဝဲဒၣ် drone ခံဘ့ၣ်လၢအတဲဘၣ်ပှၤဒီးကျိဖးဒိၣ်သ့ၣ်တဖၣ်သ့ၣ်လၢအဂုၤအဂၤ ဒီးဖဲဖဲန့ၣ် ဝံၤလီၢ်ခံ ဖဲဖဲန့ၣ်ဝံၤလီၢ်ခံအဝဲဒၣ် Lloyd Austin နီၤ လၢအမ့ၢ်ဝဲဒၣ်အမဲရကၤသုးခိၣ်ဖးဒိၣ်ကးပလံၤဂၤန့ၣ်နီၤ တဲဝဲဒၣ်လၢဘၣ်ဃးဒီး Kim Jong Un အ drone ခံဘ့ၣ်လၢအပာ်ဖျါထီၣ်ဝဲဒၣ်န့ၣ်န့ၣ် နမ့ၢ်ကွၢ်လၢအပိၢ်စၢ်သ့ၣ်မနုၤသ့ၣ်န့ၣ်လီၤဂာ်မးတဲဝဲဒၣ် တဲဝဲဒၣ်ဒီးဒံးဆံးဖီလာ်ဒီးတီကျိချံဒ်ဒ်အါဒ်ဝဲဒၣ် ကးပလံၤဂၤဒီးသုးခိၣ်ဖးဒိၣ်ဂၤ တဲဝဲဒၣ်တီကျိချံတကန့ၢ်အါန့ၣ် အမဲရကၤ ဘၣ်ဆၣ်နာ်က့ အတၢ် technology ဒုးတဲဝဲဒၣ်လူၤဝဲဒၣ် အမဲရကၤတချုးဘၣ်မ့ၢ်နီၤ ဒီးအကသ့ၣ်ညါဝဲလီၤဒီး ယဲန့ၣ်ယဆိကမိၣ်တချုးကဲဘၣ် နမ့ၢ်ယဆိကမိၣ်ဆံးကဘၣ်မ့ၢ်နီၤ ဒ်သိးန့ၣ်ကဘၣ်ညၣ်န့ၢ်ဝဲဒၣ်အမဲရကၤကဲနီၤ တၢ်ဘၣ်မနုၤဃိလဲၣ် အဝဲ North Korea န့ၣ် ဂုာ်ကျဲးစၢး develop ဝဲဒၣ်မ့ၢ်နီၤ တ့ထီၣ်ဝဲဒၣ်အ drone သ့ၣ်တဖၣ်န့ၣ် တန့ၢ်အနံၣ်ဒံးဘၣ် န့ၢ်ဒၣ်အဝဲဒၣ်ခံနံၣ်ဒံးဃုလါဒံးလီၤ လၢဂုာ်ကျဲးစၢး develop ဝဲဒၣ်မ့ၢ်နီၤ အမဲရကၤတ့ဖးယံာ်လံဒီး အဃိန့ၣ်ဒီးပှၤတၢ်လဲၤဖးယံာ်လံ အဝဲန့ၣ်ဟူထီၣ်န့ၢ်ခံလါ ခံနံၣ်ဒံးဃုလါ အဖၢမုၢ်ဒီး ပာ်ဖျါထီၣ်ဝဲဒၣ်အ drone ခံဘ့ၣ်လၢအတၢ်လီၤဂာ်ဝဲဒၣ်ဒီး အဝဲ အမဲရကၤတၢ်န့ၣ်လီၤ. ဒီး drone သ့ၣ်တဖၣ်န့ၣ် မ့ၢ်ဒၣ် drone လၢအကွၢ်ဟုၣ်ကွၢ်စူၣ်ဒၣ်ယဲမ့ၢ်နီၤ drone ထီၣ်လါယဲအလ့ကွၢ်တၢ်ဟးကွၢ်ဟုၣ်ကွၢ်စူၣ်တၢ်ဂ့ၢ်တၢ်ကျိၤက့ ဒုးဒၣ်န့ၣ်က့ ခးတၢ်န့ၣ်က့ ဒီးကိးဝဲဒၣ် drone ခံဘ့ၣ်ဒီးအမံၤလၢမ့ၢ်ဝဲဒၣ် North Korea အသုး drone မ့ၢ်နီၤ ဒီး drone ဒ်ပှၤမၢအီၤဒ်သိးသုးလီၤနီၤ ဘၣ်လဲၤဒုးတၢ်ဘၣ်လဲၤခးတၢ် မ့ၢ်နီၤ အန့ၣ်တခါလၢပဒၢးကွၢ်နီၤ အကတၢၢ်တခါဖဲဖဲန့ၣ် နကထံၣ်ဘၣ်ဝဲဒၣ်နီၤ ဖဲမဟါကအုယတဲနီၤ Australia တၢ်ဒုးလိ exercise နီၤ ကီၢ်13ဘ့ၣ်ပာ်ဝဲဒၣ် Canada ပာ်ကီၢ်တဘျုးဘ့ၣ်အဖီခိၣ်န့ၣ်နီၤ အဝဲသ့ၣ်ဒုးလိတၢ်န့ၣ် မ့ၢ်ဝဲဒၣ်လၢ တၢ်မၤသကိးနီၤ ပတဲလဲၣ် ယတဲတဘၣ်လၢၤဘၣ် သိၣ်မှံၤသ့ၣ်တဖၣ်တၢ်ဖီၣ်လီၤစုနီၤ ဖီၣ်လီၤစုမၤဃံးထီၣ်ဝဲဒၣ် ဒ်သိးလၢပှၤဒုးလိကီၢ်တဘ့ၣ်တဘ့ၣ်ဒုးလိတၢ်န့ၣ်မ့ၢ် တဝဲဒ်သိးကမၤဃူစုမ့ၢ်ဧါ မၤဃူစုအဒိ နဒုၣ်နဒါမ့ၢ်ဟဲဒုးနၤန့ၣ် တဘျီတခီၣ် တဘျီတခီၣ်မ့ၢ်နီၤ နသိၣ်နမှံၤအိၣ် နမ့ၢ်တဒုးလိနသးနတၢ်ဒီးအီၤဘၣ် နစုတဃူဘၣ် နတသ့ၣ်ညါလီၤသးနစုဘၣ်န့ၣ် အဒိပှၤမ့ၢ်ဟဲဒုးနၤတခံသ့ နကလိၣ်ဘၣ်နသိၣ်နမှံၤဟဲဒုးစၢၤနၤန့ၣ် အဝဲတယာ်တၢ်ခိၣ်တၢ်မ့ၢ်တဘၣ်အံၤဘၣ်နီၤ အဃိန့ၣ်ဒီး အဝဲသ့ၣ်မၤလိဝဲဒၣ်တၢ်ဒုးအဖၢမုၢ် ဖဲန့ၣ်နီၤ ဟူးဂဲၤဝဲဒၣ် ဒ်သိးပတဲန့ၣ် တၢ်ဝံၤထီၣ်ဝဲဒၣ်လံ ဒီးကဲထီၣ်လိၣ်ဝဲဒၣ်ဂ့ၤဂ့ၤလီၤနီၤ အဃိန့ၣ် တဂၤလၢသိၣ်မှံၤ တဂၤလၢသိၣ်မှံၤန့ၣ် ဒုးလိတၢ်လီၤ ဒ်န့ၣ်တရူးဒီး Russia တက့ၢ်န့ၣ် ဒုးလိတၢ်လီၤနီၤ ဆှၢဃီၤကဘီထံ ဆှၢဃီၤကဘီသုးလၢပီၣ်လဲၣ်သ့ၣ်တဖၣ်န့ၣ် မၤလဲၣ်ဂူာ်ဆဲးလဲၣ်ဂူာ်လၢ Indo-Pacific လၢတခီပၤန့ၣ်မ့ၢ်နီၤ ပနၢ်ဟူဘၣ်ကိးမုၢ်နံၤဒ်သိးယတဲတၢ်ကစီၣ်န့ၣ်လီၤနီၤ မ့ၢ်သးတဲတဲတလၢတဲကၠီတကတၢၢ်တြီၤဘၣ်ယၤစးထီၣ်စးထီၣ်န့ၣ် မၤက့မးမးလီၤမ့ၢ်နီၤ တခီမ့ၢ်လၢတခီမ့ၢ်န့ၣ် နာ်က့ဒီးတၢ်လီၤဆီဒိၣ်ကတၢၢ်န့ၣ် ဖဲလီၤအဝဲ တၢ်လီၤဆီဒိၣ်ကတၢၢ်န့ၣ် ဖဲလီၤအဝဲ Ukraine Russia တၢ်ဒုးဝံၤလီၢ်ခံလီၤနီၤ ထံကီၢ်သ့ၣ်တဖၣ်န့ၣ် အဖုသံဒိၣ်ထီၣ်က့ၤသး ဘၣ်မနုၤအဃိလဲၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် တၢ်တဘ့ၣ်လၢအဝဲတၢ်ဒုးဖးဒိၣ်ဖးတုၤက့အိၣ်ထီၣ်ယဘၣ်မ့ၢ်နီၤ အအိၣ်ဘၣ်ဒ်သိးလၢကီၢ်တဘ့ၣ်တဘ့ၣ်ဒုးလိာ်သးတစဲးတမှဲးဖိန့ၣ် ကဘၣ်ဒိညါဝဲဒၣ်ဒ်သိးလၢ ခဲခဲအံၤလၢဟီၣ်ခိၣ်ဒီတဖျၢၣ်ခီဖျိလၢ Russia Ukraine တၢ်ဒုးဂၤဒုး ပတီၢ်ယဲန့ၣ်အိၣ်ဘၣ်န့ၣ် တၢ်တဘျီညါန့ၣ် မ့ၢ်ဒၣ်တၢ်ဒုးဖးဒိၣ် ဒီးဘၣ်သ့ၣ်သ့ၣ်လၢလိၤတလိၤန့ၣ် ကကဲထီၣ်လၢသၢဘျီတဘျီသ့စ့ၢ်ကီး အဃိသတးန့ၣ်ဒီး အဝဲဒၣ် ပှၤအါဂၤ keep update ဝဲဒၣ်တၢ်ကစီၣ်တခါအံၤအါမးတလီၢ်ဒီး သုကွၢ်ဝဲဒၣ်တၢးတဖျၢၣ်န့ၣ် ပကမ့ၢ်နီၤ ဖျါထီၣ်ဝဲဒၣ်ဖဲန့ၣ် န့ၣ်လၢအဝဲဒၣ် drone တခါလၢပတဲမ့ၢ်က Moscow City downtown တၢးတဖျၢၣ်နီၤ တမ့ၢ်တၢးကလီကလီဘၣ် အဝဲန့ၣ် drone လဲၤယါဝဲဒၣ်ကပၤဖဲန့ၣ်လီၤပှီၢ်မ့ၢ်နီၤ အန့ၣ်တခါ ဆိသးတဟါညါလၢတၢ်ကစီၣ်ပှဲၤလီၤဒီး ယကကွၢ်ဝဲဒၣ် comment ဝဲ Thank you so much ဖိဒိၣ်မုၣ် you welcome ဘၣ်နီတမံၤဘၣ်နီၤ လဲၤဒုး Ukraine ကိးမုၢ်နံၤတသ့ၣ်ညါလီၤအသး Ukraine လဲၤ Russia show power in the world မ့ၢ်ဒီး Russia န့ၣ် အ show အ power ဒီး Russia န့ၣ် very full power ကလီၤမ့ၢ်နီၤ မ့ၢ်တဲန့ၣ် power ဖးဒိၣ်ညါဒီးကီၢ်ဖးဒိၣ်ညါ ဒီးသုးသ့ၣ်တဖၣ်န့ၣ် အိၣ်အါမး ကျိၣ်စ့အါမး ကဲဒိၣ်ရၤမးတၢ်ဒီး Russia ကီၢ်န့ၣ်မ့ၢ်နီၤ တမံၤလီၤလၢအဝဲသ့ၣ်မၤထီၣ်အစံးတခါန့ၣ် ယဒွးတဘၣ်ယဲဘၣ်နီၤ ထံၣ်ထဲပှၤမဲာ်ဘှံးတထံၣ်လီၤကွၢ်အမဲာ်ဘှံးဘၣ် Putin န့ၣ်မ့ၢ်ဒီး NATO မ့ၢ်တပာ်ဘၣ်ဒုးတဝံၤဘၣ် NATO မ့ၢ်တပာ်ရူၤဘၣ်ဒီး NATO အီၤဒုးတဲဝဲဒၣ်လၢသးတ ready လၢသးကမၤတၢ်ဒုးဒီး Russia ဒံးဘၣ်ဒီး ဒ်သိးယတဲအပူၤကွံာ်န့ၣ် သးပ့ၤနီၣ်တဂ့ၤ ဘၣ်ဒီးတၢ်န့ၣ်တအိၣ်ကတီၤသးအဂ့ၤဂ့ၤဒံးဘၣ် ဆိသးဝဲဒၣ်ခဲခဲဒုးကတီၤသးဘၣ်ဖၢလီၤ တဲဝဲဒၣ်လၢသးတ ready လၢသးကမၤတၢ်ဒုးဒီး Russia ဒံးဘၣ်ဒုးဒုးကနၣ်ဒုးလီၤသးတမျိုးတပၤအံၤနီၤ ဆဲးလဲၣ်ဒီး ပကထံၣ်လီၤဒီးသးလၢလီၢ်ခံတနံၤ တၢ်ကစီၣ်မ့ၢ် update ဒီး ယထံၣ်ဝဲဒၣ်သုတၢ် ယထံၣ်ဝဲဒၣ် comment ကိးဂၤဒဲးလီၤနီၤ ထီရၤမး ယမ့ၢ်ဖးလၢအဝဲကယံာ်ထီၣ်လီၤ ကဲလဲၣ်ကဲလဲၣ် တဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုးလီၤ.